ဂီၤနံၤဟါလၢအဂ့ၤကိးဂၤဒဲးနီၤ. ဟါလၢအဂ့ၤကိးဂၤဒဲးနီၤ, ဟါလၢအဂ့ၤ, ဟဲတဲတၢ်ကစီၣ်တစဲးဖိ ခဲမၤဘၣ်ထီၣ်တၢ်တစဲးဖိနီၤ. အဃိန့ၣ် Hello ဂီၤနံၤဟါလၢအဂ့ၤနီၤ. ဂီၤနံၤဟါလၢအဂ့ၤ. ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, စကဲမူဟဲကဒါလံ ခဲရှင်းပြ တၢ်ဂ့ၢ်တၢ်ကျိၤတစဲးဖိ ဘၣ်ဃးဒီးတၢ်ကစီၣ်အါဒံအါခါနီၤ, အဝဲဒၣ်ဒီးတကးဒံးဘၣ်န့ၣ်နီၤ တၢ်ဆီၣ်ထွဲမၤစၢၤ ဒီးတကးဒံးဘၣ်န့ၣ်နီၤ ဒီးပကတဲသကိးဘၣ်ဃးဒီးသုးက့ဃုတၢ်ဂ့ၢ်ဒီးသုးက့လွံၢ်တၢ်ဂ့ၢ်တစဲးနီၤ. အဃိန့ၣ်နီၤ အဝဲဒီပုၢ်ဝဲၢ်သ့ၣ်နီၤ ယအဲၣ်ဒိးတဲအဆိကတၢၢ်န့ၣ်နီၤ ဂီၤနံၤဟါလၢအဂ့ၤကိးဂၤဒဲး ယဆိၣ်ဂ့ၤသုကိးဂၤဒဲးနီၤ, မ်တၢ်ထံၣ်တၢ်တီကစၢ်ကလဲၤဃုတၢ်ဒီးသုနီၤ, ယဲသိးကၠီကရဲစိတဲဒီး ပှၤအံၤဆူၣ်တီတဘၣ်ဘၣ် အဝဲဒၣ် မ့ၢ်ကွၢ်ကၠီကရဲစိ တၢ်ကစီၣ်န့ၣ် ဆူၣ်တီတဘၣ်တီတစဲး. အဃိန့ၣ်နီၤ ယကလဲၤဆိလၢအဝဲဒၣ်တၢ်ဆီၣ်ထွဲမၤစၢၤနီၤ, တၢ်ဆီၣ်ထွဲမၤစၢၤန့ၣ်နီၤ အဝဲဒၣ်လၢသုးက့ဃုမ့ၢ်ဂ့ၤ သုးက့နီၤ အဝဲဒၣ် hello, thank you, thank you နီၤ, လၢသုးက့ဃုတကပၤခီဒုန့ၣ် သုသ့ၣ်ညါဘၣ်လီၤနီၤ, သုးခိၣ်အဲၣ်စ့ဝါတကပၤမ့ၢ်ဂ့ၤ, သုးခိၣ်ဖုချၢၣ်အိၣ်တကပၤမ့ၢ်ဂ့ၤ, အဝဲဒၣ်လၢ သုးခိၣ်စၢ်လိနီၤ, သုးခိၣ်စၢ်လိတကပၤမ့ၢ်ဂ့ၤ, သုးခိၣ်အဝဲဒၣ် သုးခိၣ်စီၤဘျးနီၤ, သုးခိၣ်စီၤဘျးတကပၤမ့ၢ်ဂ့ၤနီၤ, အဝဲသ့ၣ်န့ၣ် ခဲခဲန့ၣ် အိၣ်လၢတၢ်မဲာ်ညါကိးဂၤဒဲးလီၤနီၤ, ကိးဖုဒဲးလီၤ. အဃိသတးန့ၣ်နီၤ အဝဲဒၣ် ပကတဲလဲၣ်, အဝဲပကသ့ၣ်နီၣ်အဝဲသ့ၣ်လၢတၢ်ထုကဖၣ်နီၤ, တကးဒံးဘၣ်န့ၣ် ပက တၢ်အဝဲသ့ၣ်စ့ၢ်ကီးလိၣ်ဘၣ်ဒၣ်တၢ်ဆီၣ်ထွဲမၤစၢၤတဆံးတက့ၢ်လီၤနီၤ. တကးဒံးဘၣ်သုးက့လွံၢ်စ့ၢ်ကီး အဝဲသ့ၣ်လိၣ်ဘၣ်ဝဲဒၣ် သုးက့လွံၢ်စ့ၢ်ကီး အဝဲသ့ၣ်လိၣ်ဘၣ်ဒၣ်ကသံၣ်ကသီတၢ်ဆီၣ်ထွဲမၤစၢၤစ့ၢ်ကီးလီၤနီၤ. အဃိန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤ လၢတၢ်ဒုးတၢ်ယၤတကပၤဟီဒုန့ၣ် ပကလဲၤတဆီဘၣ်တဆီမးနီၤ. ဒီးဒ်သိးဒီးလၢ ပကလဲၤတဆီဘၣ်တဆီမးနီၤ, ဒ်သိးဒီးလၢသုသ့ၣ်ညါဘၣ်အသိးလီၤ. သုးက့နွံ သုးက့ဃုဒု လီၤလီၤဆဲးခဲဒု တၢ်ဒုးဒု တစးတီၤဘၣ်နီၤ, တၢ်ဒုးဒုတစးတီၤဘၣ်နီၤ. အဃိသတးန့ၣ် လၢသုးခိၣ်ဒးဘီအိၣ်တကပၤမ့ၢ်ဂ့ၤနီၤ, အဝဲသ့ၣ်နာ်က့လီၤလၢ အဝဲဒၣ်ကါကျဲပူၤလံယ့ၣ်နီၤ, အဝဲအပှၤသုးဖိတဂၤတဲယၤ. အဃိန့ၣ် အဝဲဒၣ်သ့ၣ်နီၣ်အဝဲသ့ၣ်လၢတၢ်ထုကဖၣ်နီၤ. ဒီးသုးက့သၢမ့ၢ်နာ်က့ခဲခဲန့ၣ် အဝဲသ့ၣ်သုးက့သၢန့ၣ်နီၤ, အခဲခဲအံၤန့ၣ် သုးက့သၢသုးရ့ၣ်ဃိးဝဲတဲယၤန့ၣ်နီၤ, အဝဲဒၣ်ခဲခဲနာ်က့န့ၣ် အဝဲသ့ၣ်နာ်က့န့ၣ် ပယီၤနီၤ, ပယီၤဟဲထီၣ်အဃိန့ၣ် ပှၤသုးဖိသ့ၣ်တဖၣ်ဘၣ်စံၣ်က့ၤ, ဒီးအဝဲသ့ၣ်ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲဒၣ်လိၣ်ဘၣ်စ့ၢ်ကီးတၢ်ဆီၣ်ထွဲမၤစၢၤတဆံးတက့ၢ်လီၤနီၤ. အဃိန့ၣ် တၢ်တခါန့ၣ်ဘၣ်သးတဲနၢ်ဟူသု, ဒီးသုးက့ယဲၢ်စ့ၢ်ကီးခဲခဲန့ၣ် သုးမုၢ်သံၣ်ဘိလၢတၢ်မဲာ်ညါသ့ၣ်တဖၣ်န့ၣ် ခဲခဲအံၤန့ၣ် ပမ့ၢ်ဘၣ်တဲန့ၣ် အဝဲသ့ၣ်အိၣ်လၢတၢ်မဲာ်ညါန့ၣ် ဘၣ်အီၣ်မ့ၤလၢမ့ၤဝါဝါလီၤမးနီၤ. အဃိန့ၣ် ပမ့ၢ်သးအိၣ်ပပှၤကလုာ်ခီဒုန့ၣ်နီၤ, သုးက့ကိးဘ့ၣ်ဒဲးလၢဒုးပယီၤန့ၣ် ခဲခဲန့ၣ် အဝဲအိၣ်ဒီးတၢ်လီၤတိၢ်လီၤကးလၢ တၢ်အီၣ်တၢ်အီကျိချံကျိဝၣ် တၢ်ကသံၣ်ကသီနီၤ. အဃိန့ၣ် ဒီးပအဲၣ်ဒိးဒုးနၢ်ဟူလိာ်သးနီၤ. အဃိ တၢ်တခါန့ၣ်ဟီဒုန့ၣ် အဝဲဒၣ်အဆိကတၢၢ်နီၤ. အဃိန့ၣ်နီၤ ဒီပုၢ်ဝဲၢ်သ့ၣ် အဝဲဒၣ်သ့ၣ်နီၣ်အဝဲသ့ၣ်လၢတၢ်ထုကဖၣ် ဒီးတၢ်ဆီၣ်ထွဲမၤစၢၤစ့ၢ်ကီး ယအဲၣ်ဒိး အဝဲဒၣ်မ့ၢ်အိၣ်ဟီဒုန့ၣ်နီၤ ပအဲၣ်ပကဆီၣ်ထွဲလၢ ပသနၢၣ်တဂၤဘၣ်တဂၤဒၣ်ဝဲနီၤ. အဃိန့ၣ်နီၤ ခဲခဲအံၤန့ၣ် ယကလဲၤကဒီးကဒါလၢအဝဲဒၣ် အဃိန့ၣ်နီၤ ခဲခဲအံၤ ယကလဲၤကဒီးလၢနီၢ်ဆၢၣ်တိၣ်တစဲးဖိနီၤ, ယကလဲၤနီၢ်ဆၢၣ်တိၣ်တစဲးဖိ, ယအဲၣ်ဒိးဆှၢဘၣ်သး message ခါအံၤလၢနီၢ်ဆၢၣ်တိၣ်န့ၣ် တမ့ၢ်တၢ်နီတမံၤဘၣ်နီၤ. ဘၣ်မနုၤအဃိသးလၢယဘၣ်ဆှၢတၢ် message လၢနီၢ်ဆၢၣ်တိၣ်လဲၣ်န့ၣ်, နီၢ်ဆၢၣ်တိၣ်န့ၣ်နီၤ အဝဲတဲဒၣ်လၢအဝဲဆၢထၢၣ်လၢကညီဒီကလုာ်စၢဖှိၣ်ကရၢ ဒီးပဆိကမိၣ်လၢပှၤကညီတဂၤလၢမ့ၢ်ဆၢထၢၣ်လၢဒီကလုာ်စၢဖှိၣ်ကရၢန့ၣ်နီၤ ပှၤမ့ၢ်တဲဆါဘၣ်ဖုးပခိၣ်ပနၢ် ပှၤမ့ၢ်တဲဆါဘၣ်ဖုးပ အဝဲဒၣ် ပှၤမ့ၢ်တဲဆါဘၣ်ဖုးပခိၣ်ပနၢ် ဒီးပှၤမ့ၢ်တဲဆါဘၣ်ဖုးအဝဲဒၣ် ပပှၤကလုာ်ဒုး ယဆိကမိၣ်န့ၣ်ဒုး အဝဲဒၣ်ပကြၢးအိၣ်ဃူ ပတကြၢးအိၣ်ဃူဒုး ပှၤ video တခါနီၤ ပှၤ ယလဲၤတဲအီၤတၢ်န့ၣ် ယလဲၤတဲအီၤမး ယလဲၤတဲအီၤလၢ Messenger ပူၤလီၤ ယတဲလၢ တၢ်လၢနီၢ်ဆၢၣ်တိၣ်န့ၣ် တဲအီၤလၢ Messenger ပူၤမးမးလီၤမးနီၤ ယထဲအီၤ message မ့ၢ်ဂ့ၤနီၤ အဘၣ်မနုၤဃိသးလၢယဘၣ်လဲၤတဲအီၤလၢ Messenger ပူၤလဲၣ်န့ၣ်နီၤ အဝဲဒၣ်ထီဘိန့ၣ် အဝဲတဲလီၤအသးလၢ အိ ယၤန့ၣ် ယအဲၣ်ယပှၤကလုာ် ယၤန့ၣ် ယဆၢထၢၣ်လၢကညီဒီကလုာ်စၢဖှိၣ်ကရၢ KNU ယမ့ၢ်ပှၤမ့ၢ်တဲ KNU တမံၤမံၤန့ၣ် ယကဲဒၣ်ပှၤကညီလၢကဟ့ၣ်လီၤသးလၢပှဲၤပှဲၤဒီးကထီဒါမ့ၢ်ဧါနီၤ ဘၣ်ဆၣ်သနာ်က့ဒီး ယထံၣ်ဘၣ်လၢမးမိတဲဆါဝဲဒၣ် KNU ခိၣ်နၢ်ကိးဝဲဒၣ်လၢပှၤထ့ၣ်ပှၤလံၣ်နာ်က့န့ၣ်နီၤ အဝဲခီဖျိလၢ တၢ်ကစီၣ်တခါန့ၣ် ပၣ်ဃုာ်ဝဲဒၣ်ဒီး အဝဲဒၣ်တၢ်ကစီၣ်တခါန့ၣ် ပၣ်ဃုာ်ဝဲဒၣ်ဒီးသုးခိၣ်ကျၢၢ်နဒါအဂ့ၢ်အကျိၤအဃိန့ၣ် ဝဲကၠဲးဝဲ ဒီးဝဲလဲၤရှဲဝဲဒၣ်ကၠးနါနီၤ ယဆိကမိၣ်န့ၣ် နီၢ်ဆၢၣ်တိၣ်ဒုး နမ့မ့ၢ်ပှၤကညီတဂၤလၢလၢမးနီၤ နကနၣ်ပယီၤမ့ၢ်တသ့ဘၣ်နာ်က့ဒုးနီၤ တၢ်ကစီၣ်တခါလၢနဘၣ်သးရှဲန့ၣ် နမ့ၢ်နၢ်ဟူထဲလၢပှၤတဲအၢတဲသီသုးခိၣ်ကျၢၢ်နဒါတခါလီၤ နကရှဲန့ၣ်မးနီၤ ယအဲၣ်ဒိးတဲနၤဒ်အံၤ အဝဲဒၣ်နီၢ်ဆၢၣ်တိၣ် နနၢ်နကနၣ်ပယီၤတသ့ဘၣ် နတဲယၤဝံၤလံ နတဲယၤ စကဲမူန့ၣ်ဆၢန့ၣ် မတၤဒ်လဲၣ် ယကနၣ်ပယီၤတသ့ဘၣ်ဒ်အံၤဒ်န့ၣ်မ့ၢ် နကနၣ်မ့ၢ်တသ့ဘၣ်ခီဒုးန့ၣ် ပှၤတၢ်စံးတၢ်ကတိၤန့ၣ် နကဘၣ်ကနၣ်ဘီဒုးပဲာ်ထံနီၤဖးမးနီၤ တၢ်တခါန့ၣ် ပှၤတဲအၢသုးခိၣ်ကျၢၢ်နဒါပာ်လံအဃိန့ၣ် ယကဘၣ်ရှဲပှၤတၢ် ယကဘၣ်ဝဲဒၣ်ပှၤတၢ် အဝဲန့ၣ်ထူဆါလၢ အဝဲဒၣ်နအိၣ်ဃူပှၤကညီလၢဆီၣ်တံၢ်မၤနၢၤနပှၤကလုာ်ဘၣ်နီၤ အတၢ်တခါန့ၣ် ယအဲၣ်ဒိးတဲနၤ တမ့ၢ်လၢယလဲၤဆှၢနၤတၢ်ကလုၢ်န့ၣ်လၢဒုး အဝဲဒၣ် တမ့ၢ်လၢယတဲနၤ ယလဲၤဆှၢနၤတၢ်ကလုၢ်န့ၣ်လၢ နကဘၣ်အိၣ်ဃူသုးခိၣ်ကျၢၢ်နဒါဘၣ် ယလဲၤဆှၢန့ၢ်နၤတၢ်ကလုၢ်န့ၣ်လၢ ယအဲၣ်ဒိးလၢနနၢ်ဟူမတၤတဂၤလၢ အဝဲဒၣ်မၤအၢတဲအၢတဲသီဒၣ်နပှၤကလုာ် ဒီးမတၤတဂၤလၢကဆီၣ်တံၢ်မၤနၢၤဝဲဒၣ်နပှၤကလုာ်န့ၣ် ယမၢနကနၣ်ပၠးခီနီၤ တမ့ၢ်လၢယမၢနလဲၤအိၣ်ဃူအီၤလၢခီဖျိလၢပၣ်ဃုာ်လၢသုးခိၣ်ကျၢၢ်နဒါအဂ့ၢ်အကျိၤဘၣ် နီၢ်ဆၢၣ်တိၣ် နၢ်ဟူဧါ ယတမၢနအိၣ်ဃူစ့ၢ်ကီးသုးခိၣ်ကျၢၢ်နဒါဘၣ် ဘၣ်ဆၣ်သနာ်က့ဒီး ပကဲပှၤကညီကဒဲကဒဲ နကဲပှၤကညီ ယကဲပှၤကညီ ဒ်သိးဒီးနအဲၣ်န KNU KNLA သုးမုၢ်သံၣ်ဘိအသိးန့ၣ် ယအဲၣ်စ့ၢ်ကီးယအဲၣ်လီၤ ဒ်ယအဲၣ်စ့ၢ်ကီး ယအဲၣ်စ့ၢ်ကီး KTLA ခိၣ်နၢ်လီၤ ယအဲၣ်စ့ၢ်ကီးဒီး KNU ခိၣ်နၢ်စှၤဒံစှၤဂၤလီၤ အဃိသတးန့ၣ် ပှၤကတဲဒၣ်လၢပပှၤကလုာ် ပှၤကဆိၣ်ဝဲဒၣ်ပပှၤကညီကလုာ် ကရင်လူမျိုးနီၤ ပပှဲၤပှၤကညီဒီကလုာ်တကးဒံးဘၣ်န့ၣ် ပခိၣ်ပနၢ်ခဲလၢာ်န့ၣ် ပှၤဆိၣ်ပှၤထုပတၢ်န့ၣ် ယမၢနကနၣ်ပၠး ဝံၤန့ၣ် နထီၣ်မ့ၢ်ဘၣ်န့ၣ် နတဲလၢနကဆၢထၢၣ်ဒူဒူအဃိန့ၣ်မ့ၢ်နီၤ နထီၣ်မ့ၢ်ဘၣ်န့ၣ် ယမၢနထီၣ်ခီ တမ့ၢ်လၢအဝဲဒၣ်ယမၢနဟးတဲကြီတၢ်ဘၣ် ဘၣ်ဆၣ်သနာ်က့ဒီး လၢနတၢ်အိၣ်မူတၢ်အိၣ်ဆိးတဂၤအဖီခိၣ်န့ၣ်မ့ၢ်နီၤ နီၢ်ဆၢၣ်တိၣ် ယကတဲနၤ မ့မ့ၢ်လၢနကစၢ်ပှၤကလုာ်န့ၣ် နမၤဘူး, မ့မ့ၢ်လၢနကစၢ်ပှၤကလုာ်မ့ၢ်တဲဒၣ်န့ၣ် နတဲဆၢဘူး, နဆိၣ်ဘူး, နလၢ်ဘူး, နမၤဘူးခဲလၢာ်လီၤ. ဘၣ်ဆၣ်သနာ်က့ ခီဖျိလၢကလုာ်ဂၤအဃိန့ၣ် ခီဖျိလၢပှၤကလုာ်ဂၤအဃိန့ၣ် နမၤတဘူးဘၣ်. ယကတဲနၤ, ပှၤကညီဒ်သိးဒီးနၤန့ၣ်မ့ၢ် တမ့ၢ်ပှၤကညီလၢကၠီၤကဖီထီၣ်အပှၤကလုာ်ဘၣ်. ကဲသိးဒီးပှၤအံၤ ပယီၤဟဲ, ကီၤလၤဝါဟဲ, ယိၤဟဲ, တလၢၤဟဲ, ကီၤလကၣ်ပျံၤဟဲ, Spanish ဟဲ ပကနၣ်မ့ၢ်တသ့ဘၣ်နာ်က့ ပကဃုသ့ၣ်ညါ, ပကဃုသ့ၣ်ညါမ့ၢ်ဝံၤန့ၣ် တၢ်လၢပကဘၣ်တြီဆၢက့ၤပပှၤကလုာ်, တၢ်လၢပကဘၣ်မၤတဲဒီသဒၢက့ၤပခိၣ်ပနၢ်န့ၣ် ပကဘၣ်မၤလီၤ. မ့မ့ၢ်နၤတခီဒုန့ၣ် မ့မ့ၢ်ပှၤကညီန့ၣ် နဘူၣ်ကိးဂၤဒဲး, မ့မ့ၢ်လၢအဝဲဒၣ်ပှၤကညီလၢနတဘူၣ်ဘၣ်ဟီဒုန့ၣ် နဖဲးဝံၤလၢတၢ်ချၢ, တၢ်န့ၣ်တမ့ၢ်ပှၤကညီလၢဆၢထၢၣ်လၢပှၤကလုာ်အဂီၢ်တဲာ်တဲာ်ဖျုဖျုဘၣ်. ဒီးတမ့ၢ်စ့ၢ်ကီးပှၤကညီလၢအဝဲဒၣ်ဘူၣ်တၢ်ဘူၣ်ပှၤညီကိးဂၤဒဲးဘၣ်. ပှၤကညီလၢဘူၣ်က့ၤအကစၢ်ကလုာ်လီၤ. ပှၤကညီလၢတဘူၣ်ကဒုၣ်ဒါဘၣ်. နဝါ ပှၤမ့ၢ်တဲသုးခိၣ်ကျၢၢ်, ပှၤမ့ၢ်တဲထဲလၢသုးခိၣ်ကျၢၢ်နဒါန့ၣ်မ့ၢ် နရှဲဟီတဘၣ်နီတမံၤဘၣ် ယကတဲနၤ. ဝဲအံၤန့ၣ် ပှၤဆိၣ်နခိၣ်နနၢ်လၢနတဲလၢနဆၢထၢၣ်လၢအဂီၢ်, နဝါ, နီၢ်ဆၢတိၣ်, အဃိန့ၣ် နၤန့ၣ် နဖျါက့ၤပှၤကညီဒ်လဲၣ်တကလုာ်လဲၣ်န့ၣ်နီၤ, နဖျါက့ၤပှၤကညီလၢနတဘူၣ်ပှၤကညီလၢအဂၤဘၣ်, နဘူၣ်ထဲလၢနကစၢ်ကလုာ်လီၤ. အဃိန့ၣ် နလဲၤထီၣ်လဲၤထီတန့ၢ်ဘၣ်မး. ပှၤကညီလၢအလဲၤထီၣ်လဲၤထီတန့ၢ်န့ၣ်, မတဂၤလၢခဲစီၤကါယကလုာ်လဲၣ်, မတဂၤလၢကတဲဟဲဟးဂီၤယပှၤကလုာ်လဲၣ်န့ၣ်မး, ပှၤကညီလၢ မတဂၤလၢကဟဲဆီၣ်တံၢ်မၤနၢၤယပှၤကလုာ်လဲၣ်န့ၣ်, ပယီၤဟဲတဲဧါ, ယိၤဟဲတဲဧါ, ကီၤလၤဝါဟဲတဲဧါ, တရူးဟဲတဲဧါ, ပကဆၢထၢၣ်တဲ, ပကဆၢထၢၣ်ထီဒါ, နဲနၤဟီဒ်န့ၣ် နဘူၣ်ထဲနကစၢ်ပှၤကလုာ်လီၤ. မ့မ့ၢ်နကစၢ်ပှၤကလုာ်န့ၣ် တဂၤမးနတပာ်တ့ၢ်ဘၣ်လၢနကတဲဆၢန့ၣ်, နထူတံၢ်အမဲာ်ဒီးနထူတံၢ်, နဆိၣ်အီၤဒီးနဆိၣ်, ယဲန့ၣ်မး. မ့မ့ၢ်လၢပှၤညီဃၣ်ဃၢၤဟီဒုး ပှၤတဲနခိၣ်နနၢ် ပှၤဆိၣ်ပၠးနခိၣ်နနၢ် နတဲတဘူၣ်. အခီပညီန့ၣ် နၤန့ၣ် နဘူၣ်ထဲလၢနကစၢ်ပှၤကလုာ်လီၤမး. အဃိန့ၣ် တၢ်တခါန့ၣ်ဟီဒ်န့ၣ် ဘျီဒ်န့ၣ် နဖှ့းထီၣ်ပၠးလၢယကလုၢ် လၢယလဲၤတဲနၤ, နဖှ့းထီၣ်နာ်က့ ယတခဲဘၣ် ယလဲၤတဲလၢနၤ နာ်က့တဲနၤမုာ်မုာ်လီၤ. ဘၣ်ဆၣ်နာ်က့ နဆၢန့ၢ်ယကလုၢ်အိၣ်, နကလုၢ်နာ်က့ နတဲတၢ်မုာ်မုာ် ဒ်သိးယတဲလၢနၤလီၤ. ဘၣ်မနုၤအဃိသတး တမ့ၢ်ပကဲယၤသူဘၣ်မး. အဃိသတးန့ၣ် ယတဘၣ်လိာ်ဖှ့းထီၣ်နကလုၢ်. နတဲယၤစကဲမူ ယကနၣ်ပယီၤတသ့န့ၣ် ဆၢန့ၢ်ယၤ နကနၣ်ပယီၤတသ့လၢ နလဲၤရှဲလၢပှၤတၢ်ဂီၤမူဘၣ်လီၤ. တၢ် နၢ်ဟူလၢသုးခိၣ်ကျၢၢ်နဒါမံၤတဖျၢၣ်လီၤမ့ၢ်ယၤန့ၣ်. အဃိသတးန့ၣ် နဖးလီၤတိၢ်လံမး, နဖးလီၤတိၢ်လံ. နီၢ်တၢ်တခါန့ၣ် နီၢ်ဆဲးတိၢ်နီၤ. ဖဲမုၢ်ကဘၣ်ဒီး ဘၣ်သ့ၣ်သ့ၣ် နတၢ်ကစီၣ်တအိၣ်နီတမံၤမံၤဘၣ်မး, ခီဖျိလၢနတၢ်ကစီၣ် ခီဖျိလၢနတၢ်ကစီၣ်တအိၣ်ဘၣ်အဃိန့ၣ် နလဲၤဃုန့ၢ် တၢ်ကလုၢ်လၢယဆၢနၤခံသီတသီန့ၣ် နလွံၢ်လီၤ. နလွံၢ်လီၤနာ်က့ နဆိကမိၣ်ယခဲန့ၣ် တၢ်ယတတဲတၢ်နီတမံၤမံၤ. Do you know that some people who are in charge now avoid being in charge? What do you mean? What do you mean by that? Do you know that some people who are in charge now avoid being in charge? I don't understand what you mean. Where? You just wrote that comment. How can I know? You need to wrote it clearly. Avoid being charged what? အဃိန့ၣ် တၢ်တခါန့ၣ် ဘၣ်သးတဲဘၣ်သးနီၢ်ဆဲးတိၢ်မးနီၤ. ဝဲဒၣ်ပှၤဒုးတၢ်လၢခဲမၤ ကဟဲမၤဟးဂီၤပပှၤကလုာ်, တၢ်လၢကဟဲမၤဟးဂီၤပကဆီၣ်တံၢ်မၤနၢၤပှၤကလုာ်, ကဟဲဆိၣ်ဟဲထုတၢ်ပကစၢ်ကညီပပှၤကလုာ်ဒုး ပတပာ်ကလီနီတဂၤဘၣ်. ဝဲဒၣ်ပဆၢထၢၣ်တၢ်န့ၣ် ပဆၢထၢၣ်တထဲန့ၣ်, တမ့ၢ်ထဲလၢဖးကူၣ်သံကူၣ်အၢတဲအၢတဲသီကဒါကစၢ်ပပှၤကလုာ်ဘၣ်. နဝၤဆၢတိၢ် အဃိန့ၣ် ခဲခဲအံၤန့ၣ်နီၤ ယကလဲၤကဒါလၢ ယကနၣ်တၢ်ကလုၢ်တခါနီၤ အဝဲတၢ်ကစီၣ်အဃိန့ၣ် အဃိန့ၣ် okay, okay ခဲခဲအံၤန့ၣ်နီၤ ယကလဲၤလၢကၠီကျီၢ်ဒိၣ်ထူတစဲးဖိ, ကၠီကျီၢ်ဒိၣ်ထူ, ယစဲးသိးနၤလၢ message ပူၤ, ယစဲးကျိးနၤလၢ အဝဲဒၣ် ယမၢကၠီခရၢဟံရိၤတီးန့ၢ်ယၤ phone လၢနအိၣ် ဘၣ်မနုၤအဃိသတးလဲၣ် ဖဲမဟါကၢၤန့ၣ် နတဲယၤဒ်လဲၣ်န့ၣ်နီၤ, နတဲယၤလၢ ယတဲဒၣ်န့ၣ်တခီဒ့တခီတၢၤ, တကးဒံးဘၣ်န့ၣ် နစံးယၤလၢသရၣ်အူကွဲၤနီၤ, တကးဒံးဘၣ်န့ၣ် နစံးယၤလၢသရၣ်အူကွဲၤ, ဒီး ကၠီခရၢစိ ဒီးသရၣ်အနါတၢ်ဖူ, ယကတဲနၤ, အဝဲဒၣ်ကၠီကျီၢ်ဒိၣ်ထူ, ယၤန့ၣ်မ့ၢ် ပှၤဝၤယထံဘၣ်, နဝၤ နဆၢထၢၣ်တဖျၢၣ်လၢယိၤကီၢ်န့ၣ် ယတသ့ၣ်ညါအဂ့ၢ်အကျိၤဘၣ်. နၤလၢကၠီအိၣ်တဂၤမၢယတဲလီၤန့ၢ်နတၢ်ဘၣ်ဃးဒီးဆၢထၢၣ်တဖျၢၣ်န့ၣ် ဒ်သိးဒီးကဒိးန့ၢ်ဘၣ်က့, ယတတဲန့ၢ်နၤဘၣ်. ယတတဲန့ၢ်နၤဘၣ်. ဘၣ်မနုၤအဃိသတးလဲၣ်, ဆၢထၢၣ်တဖျၢၣ်န့ၣ်အဂ့ၢ်အကျိၤ ယတသ့ၣ်ညါလၢခီၣ်ထံးခီၣ်ဘိဘၣ်. ဝံၤန့ၣ်ယစ့တပၣ်ဘၣ်. ယတစ့ဝဲစါဘၣ်. တၢ်လၢယစ့ဝဲစါန့ၣ်မ့ၢ် တၢ်လၢဘၣ်ထွဲဒီး KTLA, ယတစ့ဝဲစါဘၣ် ကျိၣ်အစ့လၢအဝဲဒၣ်ထံလီၢ်ကီၢ်ပူၤဘၣ်. နဝၤ, နလိၣ်ဟဲစံးယၤလၢပှၤဖိပှၤဝၤတဂ့ၤ, ကျီၢ်ဒိၣ်ထူ, ကျီၢ်ဖး, နဝၤ, ယပာ်ကဲနၤ, နတဲလၢနသ့ၣ်ညါယပုၢ်ယဝဲၢ်, နသ့ၣ်ညါယပုၢ်ယဝဲၢ်သ့ၣ် နကမၤမတၤဒုလီၤ. တမ့ၢ်လၢအဝဲဒၣ်လဲၤမၤနၤတနီတမံၤ, တမ့ၢ်ယမၤနၤတနီတမံၤ, နမ့ၢ်ယတဲနၤကျိၣ်ဂ့ၢ်စ့ဂ့ၢ် ယတသ့ၣ်ညါဘၣ် ယတနၢ်ပၢၢ်ဘၣ်ဒီး ယတတဲဘၣ်ယၤ ဘၣ်လီၤ. အအံၤ သရၣ်ဟူကွဲးမၤလၢသရၣ်နၢ်တၢ်ဖိတၢ်ဖံးတၢ်မၤလၢယိၤကီၢ်န့ၣ် ပှၤထီၣ်ခိးလၢပှၤကစၢ် ပှၤရှဲပၠးလီၤလၢပှၤကစၢ် ပှၤမၤလၢပှၤကစၢ်လံ. ယဲယတမ့ၢ် lawyer ယတမ့ၢ်တၢ်နီတမံၤမံၤဘၣ်. ယကဘၣ်လဲၤဃ့ကျိၣ်စ့ငီၤငီၤငီၤ ဒ်သိးနသုသုဟးတဲအၢတဲသီဘၣ်ညီ ယတမၤဘၣ်. ယစ့မ့ၢ်ပၣ်န့ၣ်ကိၢ်တဂ့ၤ ယကမၤနီၤ. မ့ၢ်ဝံၤန့ၣ် စဲးထီၣ်တဖျၢၣ်န့ၣ် နာ်က့န့ၣ် ဒ်သိးဒီးယဃုသ့ၣ်ညါအဖီခိၣ်န့ၣ် နကျိၣ်နစ့တပၣ်က့ၤဘၣ်. နဝါ နကျိၣ်နစ့တပၣ်ဘၣ်. ဒီးကၠီလၢလၢတဲလီၤတၢ်လၢစူပူၤမးမးလၢ ဒါဖိ ABC ကျိာ်ဖးတဒုနာ်က့ အကျိၣ်အစ့တပၣ်ဘၣ်. နသုမ့ၢ် နသုမ့ၢ်ဘၣ်သးဟးဃုထီၣ်တၢ်ဖုၣ်ထီဖုၣ်လီၤလၢ သရၣ်အူကွဲမ့ၢ်ဂ့ၤ, သရၣ်နါတၢ်ဖူမ့ၢ်ဂ့ၤနီၤ, တဂၤဘၣ်တဂၤမ့ၢ်ဂ့ၤ, ဟဲပၢနုာ်ယၤတဂ့ၤ. တၢ်လၢယစ့ဝဲစါန့ၣ် KTLA တၢ်ကရၢကရိနီၤ, ဘၣ်ဆဲးလၢယၤမး. လၢညါခါတဘျီန့ၣ် ယတဲဘၣ်ဃးဒီးလၢစ့တခါအံၤန့ၣ် တမ့ၢ်လၢ အဝဲဒၣ်ခီဖျိလၢပှၤမၤပာ်သဲးလၢ KTLA တၢ်ကရၢကရိအဃိန့ၣ်, ဒီးယဆဲးကျိးသးဒီးသုးခိၣ်ကျၢၢ်နဒါ, ယတဲသုးခိၣ်ကျၢၢ်နဒါ ပှၤတဲလၢတၢ်ကရၢ KTG စ့ခါအံၤန့ၣ် ဘၣ်ဆဲးလၢနၤက့ လၢမတၤဒု အတဲတဘၣ်ဆဲးဘၣ်. ဝံၤန့ၣ်ယရှဲပၠးလီၤဝံၤလံ တဘျီန့ၣ်လီၤယတဲ. ဘၣ်မနုၤအဃိသးလဲၣ် မၤဟးဂီၤပခိၣ်ပနၢ်မံၤ, နတဘၣ်လိၣ်စ့လၢသရၣ်နါတၢ်ဖူ အဝဲဒၣ်ဟသရၣ်အူကွဲဘၣ်. နဝါ တိၢ်ထီၣ်ထူ, နဘၣ်သးဃ့က့ၤကျိၣ်ဃ့က့ၤစ့န့ၣ် န live ကိးနံၤဒဲးဃ့, တဘၣ်ဆဲးလၢယၤဘၣ်. အတဘၣ်ဆဲးလၢယၤဘၣ်. နဘၣ်သးဃ့က့ နထီၣ်လၢ live ခိၣ် နတဲသရၣ်အူကွဲဖဲကတိၤ နတဲ တဲခီ တဘၣ်ဆဲးယၤဘၣ်. ဟဲမၤဝ့ၤ ဟဲပာ်သဲးလၢယၤတဂ့ၤ, ဟဲဒိးဝ့ၤလီၤယၤတဂ့ၤ နဝါ. ဝံၤန့ၣ် နအီသံးမူ နတဲကမၣ်တၢ်မ့ၢ်ဂ့ၤ, နအီသံးတမူ နတဲကမၣ်တၢ်မ့ၢ်ဂ့ၤ, တၢ်လၢပအီသံးန့ၣ် ပကတဲ ပဘၣ်တဲမတၤဒ်လဲၣ်န့ၣ် ပဆိကမိၣ်မ့ၢ်ထံမးပတဲ အဃိန့ၣ် ကျိၣ်ထီၣ်ထူယကတဲနၤ, ပှၤကညီ လီၢ်လီၢ်နကစံးယၤလၢပှၤဖိပှၤဝၤန့ၣ်မး, မၢလၢနဖိနမါန့ၣ် ဟးဒိးကဒါခံန့ၣ် နဝါ, ယတအဲၣ်ဒိးတဲတၢ်ကကါမးယၤန့ၣ်, ခီဖျိလၢနတပာ်ကဲယၤဘၣ်အဃိန့ၣ်, ဝံၤနစံးယၤပှၤပိာ်ခွါနစံးယၤသၢဂၤ, ပှၤကျိၣ်စ့ဂ့ၢ်န့ၣ် KTG ကျိၣ်စ့ဂ့ၢ် တဘၣ်ဆဲးလၢယၤဘၣ်, ယတသ့ၣ်ညါဘၣ်, ယတစ့ဝဲစါဘၣ်. တၢ်လၢယစ့ဝဲစါ ယကစၢ်တၢ်ဖံးတၢ်မၤလီၤ. နဝါကျိၣ်ထီၣ်ထူ, နသုဘၣ်သးဃ့က့ ယထံၣ်မ့ၢ်သု live မ့ၢ်ကိးနံၤဒဲးကိးနၤဒဲးဘၣ်ဃးဒီးကျိၣ်စ့ဂ့ၢ်တခါန့ၣ်, လၢဒီးတဲလီၤယၤ, နဘၣ်ဟဲတဲလၢယၤမၤမနုၤလီၤ, ဟါ, ကျိၣ်ထီၣ်ထူ, နသ့ၣ်ညါ, နဒီ classmate လၢယညီဘၣ်ဆဲးလၢယၤလၢ ယဘၣ်လဲၤဟံးလၢသရၣ်အူကွဲမၤမနုၤလီၤ. ဟးကျိၣ်ဒိၣ်ထူ, ကၠီရၤန့ၣ်ကိးနၤလၢကျိၣ်န့ၣ်, နဘၣ်သးတဲမးတဘၣ်ဘၣ်န့ၣ်န့ၣ်မး ယကတဲနၤ, join phone ယသးဒီးလၢဟဒါဖိ ABCD, join phone လၢတၢ်ပှၤသုပျုၢ်ဒီဒူၣ်ဒီထၢဘၣ်ဃးဒီး central တဖျၢၣ်န့ၣ်, join phone ဒီးတဲမးလၢ live ခိၣ် တဲ phone ဒီး join မး, ဘၣ်လဲၣ်နဘၣ်လဲၤပာ်လီၤယၤ, သရၣ်အူကွဲကျိၣ်စ့ဂ့ၢ်မတၤဒုဂ့ၢ် သရၣ်နါထၣ်ဖူန့ၣ် တဘၣ်ဆဲးလၢ KTLA တၢ်ကရၢကရိဘၣ်, ယတဲတၢ်ကစီၣ် ယတဲလၢ KTLA, အဃိန့ၣ်, ယကိးနၤ phone တဖီၣ်ဘၣ်လီၤ, ယဆၢနၤတၢ်ကလုၢ်နကွၢ် နတတဲဆၢနီတမံၤဘၣ်လီၤ, တလိၣ်စီၤကါယၤဘၣ်နဝါ ခိၣ်နၢ်လၢယစဲးယတဲသ့ၣ်ဘၣ်လီၤ, ခိၣ်နၢ်လၢယစဲးယပာ်ကဲဒီး ဖဲယကတဲယတၢ်လၢအဂီၢ်ဘၣ်လီၤ. ယတဲနာ်က့ ယတတဲတၢ်အၢတၢ်သီ ယတတဲတၢ်ဘျံးတၢ်ဘျၣ်နီတမံၤ, ယတဲတၢ်မ့ၢ်တၢ်တီလဲၤလဲၤလီၤ. နဝါ, နဘၣ်သးမၤလီၤပှီၢ် KTLA တၢ်ကရၢကရိန့ၣ်, မၤ, မၤ, အစွမ်းရှိတယ်ဆိုရင် မၤ, ယထံၣ်ဝဲမၤဒီဒူၣ်လံ တလီၤပှီၢ်ဒံးဘၣ်, နဝါ နမ့ၢ်ဘၣ်သးစီၤကါယၤန့ၣ် မ့ၢ်ထီၣ်လၢ live ခိၣ်လၢယၤ ယဟဲကိးယၤခဲခဲအံၤ, ဟဲကိးယၤခဲခဲအံၤ ကျိၣ်ဒိၣ်ထူ, နဝါ, ယတဲန့ၣ်တၢ်အံၤန့ၣ် ယတဲလၢယတဲ KTLA နာ်က့ ထီဘိန့ၣ် ယအဲၣ်ယပှၤကလုာ်ခဲခံကပၤလၢာ်လီၤ နဝါ. အဃိန့ၣ် ကျိၣ်စ့ဂ့ၢ်တဘၣ်ဆဲးယၤဘၣ်, ယစ့မ့ၢ်ပၣ်န့ၣ် ယကမၤဒၣ်ဝဲ, ယစ့တပၣ်ဘၣ် ယကလဲၤတဲမၤမနုၤလီၤ တဘၣ်ဆဲးယၤ, ကျိၣ် ဒိၣ်ထူ, တလိၣ်ဟဲစ့ၢ်ကီးယၤဘၣ်နဟူဧါ, နစ့ၢ်ကီးယၤဟဲထီၣ်လဲၤလဲၤခိၣ်ခဲခဲအံၤ, တစ့ဝံၤစါဘၣ်. နဂ့ၢ်နကျိၤ ယတစ့ဝံၤစါဘၣ်, ယဂ့ၢ်ယကျိၤ နတလိၣ်စ့ဝံၤစါဘၣ်, နတၢ်ဖံးတၢ်မၤနမၤ ယတၢ်ဖံးတၢ်မၤယကမၤ, နဘၣ်သးဃ့ကဒါကျိၣ်စ့ဖဲလဲၣ်, နစ့မ့ၢ်ပၣ်န့ၣ်ဃ့, ထီၣ်လဲၤလဲၤခိၣ်န့ၣ်ဃ့, တကးဒံးဘၣ်န့ၣ် က့ၤလီၤလၢနကစၢ်န့ၣ် က့ၤလီၤလၢ အဝဲဒၣ်ဟၢ ကီၢ်ပူၤန့ၣ် က့ၤဃ့, နဝါ, ဟဲမၤပာ်သဲးလၢယၤတဂ့ၤ, ယကိးနၤ phone နတဖီၣ်ဘၣ်, ယဆှၢတၢ်ကလုၢ်နနၢ်ဟူ, နတဖီၣ်ဘၣ်. တၢ်လၢမ့ၢ်တဘၣ်ဆဲးလဲၤ KTLA တၢ်ကရၢကရိဘၣ်န့ၣ် မ့ၢ်ယတဲန့ၢ်သုတၢ်နီတမံၤတဂ့ၤ, ယတတဲဘၣ်. တၢ်လၢယတဲန့ၣ် မ့ၢ်ဘၣ်ဆဲးလဲၤသုးခိၣ်ကျၢၢ်နဒါတၢ်ကရၢကရိမးယတဲ, ပှၤဟဲဟ့ၣ်ယၤတၢ်ကစီၣ်ဒီဒူၣ်လၢယဘၣ်တဲ, ပှၤဝၤဂ့ၢ်ကျိၤ ပှၤမါဂ့ၢ်ကျိၤဝံၤန့ၣ် ပှၤဟးလံၣ်အီၣ်လီတၢ် ယတၢ်ဆၢကတီၢ်တအိၣ်ဘၣ်. ခဲခဲန့ၣ် ယမၤ နိုင်ငံရေး ယစ့ဝံၤစါ နိုင်ငံရေး တခါလီၤ နဝါ. မၤသးမ့ၢ်မိၢ်နီၢ်, ဟဲဃုတၢ်အ့ၣ်လီၤလၢယၤတဂ့ၤ. နဘၣ်ဆိကမိၣ်တဒိၣ်လီၤနသးလၢ ယမ့ၢ်တဲစကဲမူဖဲယကတဲ နတၢ်နဆိကမိၣ်နမၤဒီး နကတဲဖဲနဘၣ်သးတဲ အဃိန့ၣ် နတၢ်ဖံးတၢ်မၤအိၣ်န့ၣ်မၤခီ, ဟဲမၤပာ်သဲးလၢယၤတဂ့ၤ, ဟဲစံးယၤဒီးပှၤဖိပှၤပှၤဒီတဂၤတဂ့ၤ နဝါ. ယတစ့ဝံၤစါဘၣ် သုတၢ်ဖံးတၢ်မၤန့ၣ်. အေး ရှင်းပြမယ် ဒီနေ့နော်, အဲ့ဒီ မုဒိမ်းကျင့်မှုကိစ္စနဲ့ ပတ်သက်ပြီးတော့ ကျွန်မရှင်းပြမယ်, သိထားတယ်, စုံစမ်းပြီးပြီနော်. အဃိန့ၣ် တလိၣ်ဟဲတဲစိၤတဲစ့ၤအနီတမံၤဘၣ်. ကျိဒိၣ်ထူပလီၢ်နသး, ဟဲတဲစိၤတဲစ့ၤအတၢ်နီတမံၤတဂ့ၤ, တစ့ဝံၤစါဘၣ်, စ့ဝံၤစါသုနီတဂၤဘၣ်. ခဲခဲအံၤန့ၣ်နီၤ အဝဲဒၣ်ယကတဲဘၣ်ဃးဒီးမၢ်မိၢ်တၢ်ဂ့ၢ်လၢလၢတဲလီၤတၢ်လၢအိၣ်တနံၤဘၣ်ဃးဒီးဖုဘၣ်ဝါလံၣ်အီၣ်ကျိၣ်လံၣ်အီၣ်စ့, ဒီးဃ့က့ၤဝဲအကျိၣ်အစ့သ့ၣ်တဖၣ်န့ၣ်နီၤ, ယကတဲစ့ပၠးဘၣ်က့ၤသုတစဲးဖိ, တၢ်လၢယ စုံစမ်းမှု အဖီခိၣ်န့ၣ်, ဘၣ်ဃးဒီးကျိၣ်စ့လၢလၢ အဝဲဒၣ်မၢ်မိၢ်မိၢ်တဲလီၤဝဲဒၣ်လၢ အဝဲ နါမိၢ်မိၢ်ဧါ နါမျိုးမျိုးလၢ နါမိၢ်မိၢ်နီၤ, နါမိၢ်မိၢ်တဲလီၤဒၣ်လၢ သုးခိၣ်ဘၣ်ဝါန့ၣ် ပှ့ၤကျိ ပှ့ၤကျိ ဝံၤန့ၣ် သးဆှၢလီၤန့ၢ်အီၤစ့လၢကပှ့ၤကျိဝံၤန့ၣ် က့ၤဆါန့ၢ်ကဒါသုးခိၣ်အဲၣ်စ့ဝါ, ယကရှင်းပြသုတစဲးဖိ, တၢ်လၢကျိန့ၣ် နလဲၤဟံးလၢယိၤအိၣ်န့ၣ် ယိၤဟ့ၣ်ခီလီနၤ, ဟါ, နလဲၤပှ့ၤတမ့ၢ်ဧါ. အဃိန့ၣ် ပှၤကညီလၢဆှၢဘၣ်ဃးဒီးတၢ်ဂ့ၢ်လၢဖုဘၣ်ဝါ အီၣ်လံၣ်လီအီၣ်စ့တခါန့ၣ်, မ့မ့ၢ်လၢသုးခိၣ်အဲၣ်စ့ဝါ ကိုယ်တိုင် တဲမၢ်မိၢ်န့ၣ် မၢသုးခိၣ်အဲၣ်စ့ဝါကစၢ်ရှင်းလၢမၢ်မိၢ်န့ၣ်, ဝံၤန့ၣ် ရှင်းလၢသုးခိၣ်ဘၣ်ဝါအမါန့ၣ် ဘၣ်မနုၤအဃိသတးလဲၣ်, ပခိၣ်ပနၢ်မံၤဟးဂီၤလၢလံၣ်အီၣ်ကျိၣ်လံၣ်အီၣ်စ့ လၢဟီၣ်ခိၣ်ဒီတဖျၢၣ်အမံၤဘၣ်ဟူထီၣ်သၣ်လီၤန့ၣ် ပတအဲၣ်ဒိးဘၣ်. ဒီးပခိၣ်ပနၢ်နာ်က့တမ့ၢ်အမၤတၢ်ကဲန့ၣ်ဘၣ်. အဃိန့ၣ် ဘၣ်ဃးဒီးလၢမၢ်မိၢ်တဲဝဲဒၣ်လၢဖုဘၣ်ဝါလံၣ်အီၣ်ဝဲဒၣ်အစ့ လၢကပှ့ၤကျိဝံၤန့ၣ် လဲၤဆါန့ၢ်ကဒါအဲၣ်စ့ဝါတတီၤန့ၣ် တၢ်ဂ့ၢ်တခါန့ၣ်န့ၣ် ဖုဘၣ်ဝါလၢအဲၣ်စ့ဝါမၢကစၢ်ရှင်းလီၤသးန့ၣ်, မ့မ့ၢ်လၢသုးခိၣ်အဲၣ်စ့ဝါကစၢ်ဟဲတီၣ်ထီၣ်တၢ်ဂ့ၢ်တၢ်ကျိၤလၢ မၢ်မိၢ်အိၣ်လီၤခီန့ၣ်နီၤ ယဃ့ဝံသးစူၤဘၣ်သုးခိၣ်အဲၣ်စ့ဝါဒ်အံၤ, ယသ့ၣ်ညါ နအိၣ်လၢတၢ်မဲာ်ညါ နသုးမုၢ်သံၣ်ဘိနာ်က့ဘၣ်ဒိဘၣ်ထံးအိၣ် နတချုးနတဒၣ်ဘၣ်ကအိၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢတၢ်ကစီၣ်တခါအံၤအဖီခိၣ်န့ၣ် ပှၤအါဒံအါဂၤန့ၣ် ဘၣ်သးသ့ၣ်ညါဘၣ်သးလၢတၢ်ကစီၣ်တခါအံၤအဖီခိၣ်, ဒ်သိးဒီးယတဲဘၣ်တၢ်လၢဖုဘၣ်ဝါအမါခီဒ်န့ၣ် စးထီၣ်လၢမၢ်မိၢ်ဆှၢလီၤစ့န့ၣ် ဖုဘၣ်ဝါလၢကဘၣ်အီၣ်ကဘၣ်ပှ့ၤတၢ်လီၢ်တၢ်ကျဲလၢ ဝဲဒၣ်ကလဲၤဆါန့ၢ်ဒၣ်နၤကျိဒ်အံၤဒ်နုၤဒုတအိၣ်ဘၣ်. မ့မ့ၢ်ဘၣ်ဖုးလၢ နလဲၤတဲအီၤတၢ်ဂ့ၢ်တခါဟီဒုန့ၣ် နကစၢ်ဘၣ်ရှင်းကဒါလၢသုးခိၣ်ဘးဝါ, ဘၣ်မနုၤအဃိသးလဲၣ်. ပခိၣ်ပနၢ်န့ၣ် တၢ်ဂ့ၢ်တၢ်ကျိၤတမံၤဘၣ်တမံၤန့ၣ် အဂ့ၤကတၢၢ်လီၤလၢပဘၣ်ရှင်းလၢပခိၣ်ပနၢ်, ပကဘၣ်လိၣ်ဟးတဲလၢပှၤကညီဃၣ်ဃၢၤအလီၢ်တအိၣ်ဘၣ်. မ့ၢ်ဘၣ်ဖုးနတဲန့ၣ်မ့ၢ်နီၤ, သုးခိၣ်အဲၣ်စ့ဝါ, မ့တမ့ၢ်နတဲဘၣ်ခီဒုန့ၣ်, မ့ၢ်မိၢ်, အဲၣ်ဒံးဖုဘးဝါန့ၣ် ပစးအိၣ်, ဘၣ်လဲၣ်ဟိ အဲၣ်စ့ဝါစံးအိၣ်, ပသနၢ် သွား နေ ပိုက်ဆံ သက်သက်ပေးတယ် ပြီးတော့ သူ အဲၣ်စ့ဝါစံးအိၣ်လဲၣ်, ဟို ဘာလဲ ပြန်ရောင်းတယ်ဆိုတာနော်, ဘယ်သူက နင့်ကို သတင်းပို့လဲ, ဖော်ပြ အဲ့ဒီ live ပေါ်မှာနော်, ဖုဘးဝါ မင်းမနဲ့ ဖုဘးဝါ ရှင်းမယ်. ဒီလို မကောင်းကြောင်းတွေ လက်လွှဲပြီးတော့ သူများ မကောင်းကြောင်းတွေ လူလိမ်လူညာတွေကို လက်ဖော်နေတယ်, မလိမ်ဘဲနဲ့ လိမ်ကို ပြောနေတာ, သူများ သိက္ခာကျတယ်, သူများကို ထိခိုက်တယ်နော်. ဗိုလ်အဲၣ်စ့ဝါ နင့်ကို တကယ်ပဲ လာပြောမယ်ဆိုရင် ဗိုလ်အဲၣ်စ့ဝါ နင့်ကိုယ်တိုင် ရှင်းနော်. အဃိန့ၣ် ဘၣ်ဃးဒီးတၢ်ဂ့ၢ်တခါန့ၣ်န့ၣ် ယသးတမုာ်ဘၣ်. ပမ့ၢ်အိၣ်ဘၣ်လၢထံလီၢ်ကီၢ်ပူၤန့ၣ် ပကဲခိၣ်ကဲနၢ်တဂၤန့ၣ် ကျိတခိၣ်ခိၣ် ပကဘၣ်ဟးပှ့ၤန့ၣ် ပကဘၣ်စဲးသွဲးလၢမတၤတဂၤ မတၤတဂၤ ဘၣ်ဟးပှ့ၤလၢတၢ်ခူသူၣ်ခူလံၤလဲၣ်လဲၣ်လီၤ. ဒီးတဲဒံးဝဲအိၣ်တခါဒံး, ပှၤပှ့ၤကျိန့ၣ် တဲဒၣ်ပှၤဟးပှ့ၤကျိလၢလီၢ်လံၤ ပှၤဟးပှ့ၤ, ပှၤမ့ၢ်ပှ့ၤဘၣ်ဖုးကျိလၢအလီၢ်လံၤနာ်က့, ပှၤမ့ၢ်ပှ့ၤကျိလၢအလီၢ်လံၤဒီးပှ့ၤကဘၣ်, ပှၤမ့ၢ်ပှ့ၤကျိလၢအသီဒီးပှ့ၤကဒိၣ် မ့ၢ်ဧါ. ယဆိကမိၣ်န့ၣ် ပှၤပှ့ၤတၢ်ပှဲၤမံၤလဲၣ်န့ၣ် ပှၤတီၣ်ထီၣ်စရီခဲလၢာ်ကၠီပျီလီၤ. စရီတအိၣ်ဘၣ်န့ၣ် ပှၤမၤတၢ်တသ့ဘၣ်. တမ့ၢ်တၢ်ကရၢကရိဖိဆံးဘၣ်. တၢ်ကရၢကရိန့ၣ်အိၣ်လၢစရီစရ့ခဲလၢာ်လီၤ. အဃိန့ၣ် ပှၤကညီလၢမၤဘၣ်တၢ်လၢဖုဘးဝါသ့ၣ်တဖၣ်န့ၣ် သ့ၣ်ညါဖုဘးဝါအဂ့ၢ်အကျိၤလီၤ. ဖုဘးဝါန့ၣ် ခီဖျိလၢမၤထီၣ်ဒၣ် KTLA တၢ်ကရၢကရိန့ၣ် အမါဘၣ်ဆါလီၤ အစံာ်အလီၢ် အဝဲဒၣ်အဃုာ်န့ၣ် လၢမတၤတဂၤအဃိလီၤ. ဆီၣ်ထွဲမၤစၢၤ KTLA ဆီၣ်ထွဲမၤစၢၤ အဝဲကီၢ်သူလ့ၤသုးမုၢ်ဒိၣ်. အဃိန့ၣ် သုးခိၣ်အဲၣ်စ့ဝါန့ၣ် မ့မ့ၢ်ဘၣ်ပှၤဟဲတဲဘၣ်ဖုးမးမိၢ်ဒ်န့ၣ်န့ၣ် သုးခိၣ်အဲၣ်စ့ဝါကစၢ်ဟဲထီၣ်ရှင်း တၢ်လၢပခိၣ်ပနၢ်န့ၣ် ပမ့ၢ်ပတကြၢးတဲ တၢ်လၢပကြၢးတဲအိၣ် ပတကြၢးတဲဘၣ်သ့ၣ်အိၣ်. ပသးမ့ၢ်တမုာ်ဘၣ်ဖုးပှၤကညီတဂၤဘၣ်တဂၤဘၣ်နာ်က့န့ၣ် တၢ်လၢကဘၣ်ဒိဘၣ်ထံးပတၢ်ကရၢကရိန့ၣ် ဘၣ်သ့ၣ်ညါတၢ်. ခဲခဲအံၤန့ၣ် တဲလီၤလၢ live ခိၣ်ဒ်န့ၣ် live ပေါ်ကနေ တက်ရှင်း ငါပိုက်ဆံ ငါပြန်လိုချင်တယ်. ပှၤမၤဘူၣ်တၢ်ဘၣ်တဃ့ထီၣ်ဘၣ်က့နီတဂၤဘၣ်. အကြွေးလာတောင်းနေ အကြွေးမတောင်းနဲ့နော်. ပှၤတဟဲဃ့ ပှၤတဟဲဃ့လိၣ်နတၢ်ဘၣ်. ပှၤမ့ၢ်တဟဲဃ့လိၣ်နတၢ်ဘၣ်န့ၣ် မုၢ်တနံၤန့ၣ် နကဟဲ နကက့ၤဃ့ကဒါ. ဘိကန့ၢ်ယၤ ဒီမှာ မမိုးမိုး ကျမပြောမယ်. နင်ပြောတာ နင်ပြော ကျမနင့်အသံမကြားချင်လို့ ဟို ပြန်ဖွင့်ပြီးတော့ တစ်ချက်တစ်ချက်မပြောချင်ဘူး သိလား. ပြောပြမယ်. အကုန်လုံး ပြန်ပေး ပြန်မပေးဘူးဆို တစ်ဝက်ပေးလို့ နင်ပြောနေတယ် မဟုတ်ဘူးလား. အထောက်အထား အကုန်လုံးကို ယူနော်. အဲ့ဒီပိုက်ဆံ 10 သိန်းက ယူပြီးတော့ နင့်ကို ဘယ်သူက အဲ့ဒီကိစ္စကို သတင်းပို့လဲဆိုတာ ဖော်ပြနော်. နင်ပြန်လိုချင်တဲ့ တစ်ဝက်ကို ကျမတို့ ဆပ်မယ်. နင်ကြားတယ်နော် အဲ့ဒီအကိုပြောတာ အကို ကောလာ ကောလာလားမသိ ပြောတာနော်. အေး အလှူငွေဆိုတာ နင်ရှာနေတဲ့ အလှူငွေဆိုတာ ငါတို့တော်လှန်ရေးနာမည်နဲ့ ရှာနေတာနော်. နင့်နာမည်နဲ့ ရှာနေတာ မဟုတ်ဘူး သိလား. ငါတို့တော်လှန်ရေးနာမည်ကို ခေါ်ပြီးမှ အလှူငွေကို လာတာနော်. ငါတို့တော်လှန်ရေးနာမည် မပါဘဲနဲ့ ဘာအလှူငွေမှ မလာဘူး သိလား. ကိုယ့်ကိုယ်ကို အထင်မကြီးနဲ့ မမိုးရဲ့နော်. ငါဒီမှာ ငါလုပ်မယ်ဆိုရင် ပြီးပြီ ငါပြောမယ်ဆိုရင် ပြီးရမယ်. အဲ့ဒီစိတ်ဓာတ်မျိုးကလေ ဘယ်တော့မှ မအောင်မြင်ဘူး. ပြီးတော့ တချို့လူတွေနဲ့လည်း မတည့်ဘူး. ဒီလိုလူ ဒီလိုစိတ်ဓာတ်မျိုးရှိတာလေ တော်လှန်ရေး အောင်မြင်မယ်ဆိုရင်ရော ဒီလူငါမကြိုက် ဒီလူငါမကြိုက် ဒီလူထုတ်လိုက် ဟိုမှာထုတ်လိုက် ဘာအောင်မြင်မလဲ ဟမ်၊ စည်းလုံးမှ မရှိတာ။ ဒီမှာ မမိုး၊ ကျမကို ဖာသည်မလို့ မမိုး ခေါ်နေတယ်နော်၊ ကြားတယ်။ ဒီမှာ ဒီဖာသည်မကလေ ဒုက္ခသည်မှာ ကြီးလာတယ် နင်ပြောသလိုပဲ ဟုတ်တယ်။ ဒါပေမဲ့ သိက္ခာရှိတယ်၊ မဖျက်ဆီးဘူး။ အမေရိကလာတာ UN နဲ့ refugees နဲ့ လာတယ်နော်။ ကိုယ့်ကိုယ်လုံးကို ကိုယ်ရောင်းစားပြီးတော့ ကိုယ့်ဖင်ကို အင်္ဂလိပ်နဲ့ ခံပြီးတော့ အမေရိကမှာ ရောက်လာတာ နင့်လို လူမျိုးမဟုတ်ဘူး။ နင်ကျမှလေ ငါ့ကို ဖာသည်မလို့ ခေါ်ရဲတယ်နော်။ နင်က ဖက်တရမှာ နင့်ယောက်ျားနဲ့ နင်တွေ့တာနော်။ ဒါ နင်ဖင်ခံပြီးမှ နင် အဲ့ဒီ ဩစတြေးလျမှာ ရောက်တာ။ ငါတို့ကလည်း ဖင်ခံစရာမလိုဘူး၊ အမေရိက ရောက်တယ်နော်။ သိက္ခာရှိရှိနဲ့ အမေရိက ရောက်တယ်။ ဖင်မခံဘူး။ သိလား။ ဖာမလည်း မဟုတ်ဘူး။ ဒီကရင်မလည်း ကရင်ပဲ ယူတယ်နော်။ ဘာကပလီ ဘာအင်္ဂလိပ် ဘာထိုင်းမှ မယူဘူးနော်။ သူများကို ဖာသည်မ ဖာသည်မ လှည့်ခေါ်နေတာ ဗမာပြည်တစ်ခုလုံး။ ကိုယ့်ဘဝကို မကြည့်ဘဲနဲ့ သူများကို ခေါ်ချင်သလို ခေါ်လို့ရအောင် နင်က ဘယ်သူမို့လို့လဲ။ ဟမ်။ ဒုက္ခသည်မှာ ကြီးလာရအောင်နော် အပြစ်လား။ ကံကြမ္မာ ဒီလိုပဲ ဖန်တီးလာတာလေ။ နင်ကျတော့ရော ဒုက္ခသည်မှာ ကြီးမလာ မကြီးလာဖူးဘူးဆိုတော့ ဒုက္ခရောက်တဲ့လူကို နင်မသိဘူးနော်။ ငါတို့ဖင်ကလေ ကရင်ပဲ ခံမယ် သိလား။ တချို့လူမျိုးကတော့ မခံဘူး။ အေး ဖာသည်မတဲ့လူက ငါလား နင်လားဆိုတာ နင်ပြန်စဉ်းစားကြည့်နော်။ နင်ပြန်စဉ်းစားကြည့်။ စကဲမွါ ဖာသည်မလား ငါဖာသည်မလားဆိုတာ နင်ပြန်စဉ်းစား။ ငါ့ဖင်က ဘယ်သူနဲ့ ငါခံနေတာလဲဆိုတာနော်။ ကိုယ့်ကိုယ်ကို ပြန်မကြည့်ဘဲနဲ့ သူများကိုကြည့်၊ သူများကိုကြည့်နေဟာ သူများကို ဘာတွေရှိလဲ ဘာတွေရှိလဲ တွေ့တယ်။ ကိုယ့်ကိုယ်ကိုကတော့ ဘာတွေရှိလဲဆိုတာ ကိုယ့်ကိုယ်ကို မတွေ့ဘူးနော်။ ဒုက္ခသည်က ကြီးလာတာရော အပြစ်လား။ အပြစ်မဟုတ်ဘူး သိလား။ ဖင်ခံမှ အမေရိက ရောက်တာ မဟုတ်ဘူးနော်။ ဖာသည်မများ၊ ငါ့ကို ဖာသည်မလို့ လာခေါ်နေတယ်။ ကိုယ့်ကိုယ်ကို ပြန်ကြည့် သိလား မမိုးရေ။ မမိုး တစ်ခုပြောသေးတယ်နော်။ မုဒိမ်းကျင့်မှုအတွက် မမိုးတဲဝဲဒၣ် တနံၤညါအံၤဘၣ်ဒီး ယကတဲသုလၢပှၤကညီတစဲးနီၤ. တဲဒၣ်လၢ သုးခိၣ်စၢ်လိန့ၣ် လၢသုးက့လွံၢ် KTLA န့ၣ် တဲဒၣ် ဖီၣ်ဆူၣ်ဝဲဒၣ်တၢ်ပိာ်မုၣ်တဂၤ တဲဒၣ် ကသံၣ်သရၣ်မုၣ်တဂၤ ဝံၤန့ၣ် တဟံးဝဲအရ့မူးမူးနီၢ်နီၢ်ဘၣ်. အဲ့ဒီမုဒိမ်းကျင့်မှုကို ကျွန်မပြောပြမယ် မမိုး။ မ့ၢ်မးပဲ ပိာ်မုၣ်လီၤမ့ၢ်ဧါ. ယောက်ျားဆီကို သွားတယ်ဆိုတော့ သူများသူနဲ့ အိပ်မှာပေါ့ သိလား။ သူ့မှာ ယောက်ျားရှိတယ်။ သူဘာဖြစ်လို့ ငါ သူ့ကို ငါ့ကို မုဒိမ်းကျင့်တာလဲဆိုတာ သူဘာဖြစ်လို့ ဒီလိုမျိုး ပြောတာလဲဆိုတာ သူဖောက်ပြန်တာ သူ့ယောက်ျား မသိစေချင်လို့ သူဒီလိုမျိုး ပြောတာ။ တစ်ယောက်မဟုတ်ဘူးနော်။ နှစ်ယောက်။ အချိန်လည်း အချိန်မတူဘူးနော်။ Different date နော်။ မုၢ်နံၤမုၢ်သီလီၤဆီ နော်။ မုဒိမ်းကျင့်မယ်ဆိုရင် ဒီကောင်က ငါ့ကို မုဒိမ်းကျင့်တယ် သိလား။ ငါ့ယောက်ျား ငါအမြန်ပြောမှာပေါ့။ ပြီးတော့ ငါ့ဆရာတွေရှိတယ် ငါပြောမှာပေါ့ မဟုတ်ဘူးလား။ ယောက်ျားပြန်လာ ယောက်ျား ဟို ဘာလဲ ဟို ဘုန်းကြီးသွားဝတ်တာ အဲ့ဒီအချိန်မှာ ယောက်ျား ဘုန်းကြီးသွားဝတ်တယ်။ ယောက်ျား ဘုန်းကြီးဝတ်တဲ့အချိန်မှာ သူက ဖောက်ပြန်တာနော်။ သူကဖောက်ပြန်တာ, တစ်ယောက်မဟုတ်ဘူး, နှစ်ယောက်, အချိန်လည်းမတူဘူး, အရက်လည်းမတူဘူးနော်. အဲ့ဒီတော့ သူ့ယောက်ျား ဘုန်းကြီးကနေပြန်လာပြီးတော့ သူဘာပြောလဲဆိုတော့ အဲ့ဒီနှစ်ယောက်ကိုနော်, အဲ့ဒီနှစ်ယောက်ကို ငါ့ကိုစော်ကားနေတယ်တဲ့. အေး သူများအရေးယူပေးပါတယ်နော်, သူများအရေးယူပေးတယ်. အခုက အဲ့ဒီကောင်နှစ်ယောက် အချုပ်ထဲမှာရှိတယ်. ဘယ်သူကမရှိရမှာလဲ? အဲ့ဒီကောင်မနဲ့သူ့ယောက်ျား ထွက်ပြေးပြီ. အေး သူများငါ့ကို မုဒိမ်းကျင့်တယ်လေ, ငါဘာဖြစ်လို့ထွက်ပြေးရမှာလဲနော်? အေး ငါထွက်ပြေးမယ်ဆိုရင် အကြောင်းအရာရှိမှ ငါထွက်ပြေးမှာ မဟုတ်ဘူးလား? အေး အဲ့ဒီကောင်မယောက်ျား ဆေးသုံးတယ်နော်, ဘာလဲ, ကျိချံန့ၣ်, ကျိချံန့ၣ် ဆံးပၠးလၢ်နော်, ဝံၤန့ၣ်နီၤ ပှၤကညီမုၣ်တဂၤန့ၣ်လီၤ, ပှၤကညီမုၣ်လီၤနီၤ တၢ်န့ၣ်နီၤ, အလဲၤဆါအီၣ်ကျိချံတဖျၢၣ်န့ၣ်လၢ ယၤမး နော်, သွားရောင်းတယ်, ပြီးတော့ပြန်လာတယ်, ပြီးတော့ သူများသိသွားတယ်, သိသွားတဲ့အချိန်မှာ သူ့ကိစ္စကို သူ့ကိစ္စကို သူများရှင်းပေးမယ်, မလာရှင်းဘူး, အခုကထွက်ပြေးပြီ. ကိုယ်က မုဒိမ်းကျင့်ထားတဲ့လူလေ, ထွက်ပြေးစရာလိုလား? ရှင်းရမှာပေါ့နော်. ပြီးတော့ လိုင်းပေါ်မှာတော့ တစ်မျိုးထွက်လာတယ်နော်, လိုင်းပေါ်မှာတော့ တစ်မျိုးထွက်လာတယ်. အဲ့ဒီဓာတ်ပုံတွေ ကျမမှာရှိတယ်နော်. အဲ့ဒီ KTLA ကို မကြိုက်တာနဲ့ KTLA Federal မသွားတာနဲ့ အကြောင်းအမျိုးမျိုး၊ ဒုက္ခအမျိုးမျိုး ရှာပြီးတော့ လိုင်းပေါ်မှာနေ မကောင်းကြောင်းတွေ လျှောက်ပြောနေတယ်. တစ်ခုတော့ နောက်တစ်ခုနေ ပြောတာရှိသေးတယ်. ဘာလဲ၊ KTLA က ပြုတ်ကျမှာလား ဘာတွေညာတွေလားနော်. ဒီမှာ မမိုး နေ KTLA မကောင်းကြောင်းပြောတာ အခုပဲ သိလား။ ကရင်အချင်းချင်း တိုက်ခိုက်တာ လိုင်းပေါ်မှာ KTLA က ဒီလိုမျိုး၊ ဗိုလ်ချုပ်သန်းမြင့် ဒီလိုမျိုး ဘာတွေညာတွေ မျိုးမျိုးပြောတယ် သိလား။ မကြားဘူး။ များလာတယ်။ ဒီလို နင့်စကားလိုမျိုးပေါ့နော်။ နင့်စကားလိုမျိုး ဗိုလ်ချုပ်သန်းမြင့် ပိုက်ဆံစားတယ်၊ ဗိုလ်ဘာဝါတော့ ဟိုဘာလဲ လေးစားတယ်၊ ပိုက်ဆံ သူ့တပည့်ကိုသူ သေနတ်ပြန်ဝယ်ခိုင်းတယ်၊ ဒါတွေညာတွေ၊ ပြီးတော့လည်း မုဒိမ်းကျင့်မှုတွေ၊ ဒါတွေကလေ ကရင်က NCA လူတွေကနော် KTLA ကို မကြိုက်တဲ့ဟာကိုနော်၊ KTLA မကြိုက်တဲ့လူတွေကိုနော် ပြောတာအများကြီးပဲ သိလား။ KTLA ပြောတာ 10 ယောက်တော့ရှိတယ်။ KTLA မပြုတ်ကျသွားဘူး။ နင်တစ်ယောက် နင်အခုပဲစပြောတာနော်။ ငါတို့ကရင်အချင်းချင်း တိုက်ခိုက်တာလေ ကြာပြီ သိလား။ ငါတို့ကရင်အချင်းချင်း ဘယ်သူလဲ အများကြီးပဲနော်။ ကဲ ငါတို့ကရင်အများကြီးပဲ။ ဘာလဲ ဝါ face ဖဲလား ဝါခူလား အဲ့ဒီလူတွေကတော့ education ရှိတဲ့လူတော့မှနော်။ နင့်လိုလူမျိုး နင့်လိုလူမျိုးမဟုတ်ဘူး။ နင့်လိုလူမျိုးမဟုတ်ဘူးနော်။ သူတို့က အဲ့ဒီ KNU အောက်မှာနေတာလေ။ ပညာတတ်တဲ့လူတွေ ဗိုလ်ချုပ်သန်းမြင့်ကိုလေ မကောင်းကြောင်းတွေပြောတာ နေ့တိုင်းညတိုင်း နှစ်နှစ်စလုံးနော်။ နှစ်နှစ်ကျော်နေပြီ မပြုတ်ကျဘူး သိလား။ နင်အခုပဲစ ဗိုလ်ချုပ်သန်းမြင့် မကောင်းကြောင်းတွေပြောတာတော့ဘာတော့ အခုပဲနင်စပြောတာ ကျမယ်လို့နင်မထင်နဲ့နော်။ Sorry ပဲ မမိုးရေနော် သိလား။ ငါတို့ကရင်အချင်းချင်းတော့မှ တိုက်ခိုက်တာမှ မကျတာ။ နင်တိုက်ခိုက်မှကျမယ်ဆိုရင် Sorry ပဲ မမူယ့ ကြိုးစားပါဦးနော်။ ပြီးတော့လေ ကိစ္စမျိုးမျိုးစုံ KTLA ထဲမှာ ရှာပြီးတော့လေ ဘာ ဘယ်သူက ဘယ်သူလုပ်နေတာ ဘယ်သူက ဘယ်သူလုပ်လဲ အဲ့ဒီလူက ဘာလုပ်နေလဲ မကောင်းတဲ့ဟာကို ရှာ ပြောတယ်။ Live ပေါ်ကနေ တက်ပြီးတော့လေ live ပေါ်ကနေ ပြော ပြည်သူတွေကို KTLA မထောက်ပံ့အောင် ပြီးတော့ KTLA ကို မယုံအောင် ပြော ဆိုးဆိုးဝါးဝါး ပြော မမူ သိလား။ ဒါပေမဲ့ ဒါကတော့လေ နင်က အခုပဲ စတယ်နော်။ ကျမယ်ဆိုရင် ကျတာ ကြာပြီ သိလား။ KTLA က ဟိုးစကတည်းက သူများမကြိုက်တာ NCA လူတွေလည်း မကြိုက်ဘူး။ ဘာလဲ ဟို သူများ ငါတို့လို လူမျိုးပေါ့နော် စကားပြောတာ ဟို news သတင်းပေးတဲ့လူလည်း မကြိုက်ဘူး။ ပြောတာ ဆိုးဆိုးဝါးဝါးပဲ သိလား။ ကရင်ချင်းချင်းနော် ဒါ ဗမာမ နင်ကတော့ ဗမာဖြစ်သွားပြီလေ။ နင်က ဗမာမ ဗမာမဆိုတော့ ဗမာစစ်တပ်ရှိပြီလေ။ ဒါကြောင့်မလို့ နင်က ကရင် ငါမခေါ်တော့ဘူးနော်။ ငါမခေါ်တော့ဘူး နင်က ကရင်။ ဒါကြောင့်မလို့ နင်က ဗမာ မင်းအွန်လိုင်းသမီး အာဏာရှင် အာဏာယူ နင်ပြောမယ်ဆိုရင် သူများပြီးမှ နင်ကြိုက်တယ်။ ဒါကြောင့်မလို့ နင်က အာဏာရှင်မနော်။ အေး ငါတို့ကရင်ချင်းချင်းတောင်မှလေ ဗိုလ်ချုပ်နဒါမြကို ဒီလောက်ထိပြောတာ နှစ်နှစ်ကျော် မဖြုတ်ကြဘူးနော်။ အခုမှ နင်စပြောတာ သိလား။ KTLA က ပျောက်တော့မယ် ဘာတွေ မပြောနဲ့ မမိုးရေနော်။ နင့်ကို ငါသနားတယ် သိလား။ ငါတို့ကရင်တွေကလေ အများကြီးပဲ။ ဗိုလ်ချုပ်နဒါမြနဲ့ ချစ်တဲ့ပြည်သူက ဗိုလ်ချုပ်နဒါမြကို ချစ်တဲ့ပြည်သူတွေ အများကြီးပဲ။ နင်မကူညီလဲ ငါတို့ KTLA ဘာမှမဖြစ်သွားဘူးနော်။ နင်ကူညီမှ ငါတို့အပြောခံရတာလဲ ငါတို့မလိုချင်ဘူး။ မကူညီနဲ့တော့နော်။ နင်က အဲ့ဒီကူညီမှုတစ်ခုနဲ့နော်၊ အဲ့ဒီကူညီမှုတစ်ခုနဲ့ နေ့တိုင်းညတိုင်း ဆဲတာတွေလေ ပိုပြီး ပိုကတော့ ပိုပြီးနော်။ ပြီးတော့ နင်ပြောတယ် နင်တရားစွဲမယ် ပြန်မပေးဘူးဆိုရင် အေး နင်တရားစွဲတဲ့နေ့ နင်တရားစွဲတဲ့ရက်ကို ကျမတို့စောင့်နေမယ်။ အလှူ ဘယ်လိုပြောမလဲ ဘယ်လို lawyer ကပေါ့နော် တရားလူကြီးက အလှူငွေဆိုတာ ပေးပြီးပြီဆိုရင် ပြန်တောင်းတဲ့အလှူငွေ ရှိတဲ့လူပေါ့နော် အမမိုးလိုမျိုးပေါ့။ အေး တရားလူကြီးရှိသေးတယ်ဆိုရင် အဲ့ဒီတရားလူကြီးကနေ မမိုး နင်ရဲ့ NUG နင်ရဲ့ NUG အာဏာရှင် အာဏာယူအစိုးရပဲဖြစ်မယ်နော်။ သိလား။ နင်ကလေ မမိုး သူများကို ဆိုးဆိုးဝါးဝါး ပြောတယ် ဆူတယ် ဆဲတယ်။ ကျမကတော့ မမိုး မဆဲပါဘူး။ အမှန်တရားကို ပြောတာ သိလား။ မုဒိမ်းကျင့်မှုတွေ ဘာတွေညာတွေ အေး ရှင်းပေးမယ် အကုန်လုံးကို ရှင်းပေးမယ်။ ဒါပဲ အဲ့ဒီ KTLA မကောင်းကြောင်းတော့ ဘာတော့ပြောမယ်ဆိုရင်လေ မမိုးရဲ့ နင့်ကို ငါသနားတယ် သိလား။ အချစ်ကိုခံပြီးတော့ ငါကတော့လေ အကျိုးမရှိဘူးဆိုရင် အချိန်နည်းနည်းမှ မခံချင်ဘူး။ အဲ့ဒီ KTLA ကျသွားဖို့အတွက်က ဒီလောက်ထိ ပြောစရာလိုလို့လား။ ငါတို့ကရင်တွေကလေ ထူထောင်နေတာလေ တော်လှန်ရေးထူထောင်နေတာ အနှစ် 70 ကျော်ပြီ မမိုးရဲ့။ အဲ့ဒီအချိန်မှာ နင်မရှိဘူးနော်။ နင်မရှိဘူး နင်မပါဘူး နင်မကူညီဘူး သိလား။ ငါတို့တော်လှန်ရေး ကျသွားလို့လား။ မကျသွားဘူး။ ဒီတိုင်းပဲ ကျမတို့သွား ဒီတိုင်းပဲ ကျမတို့သွားနေတယ်။ နော်။ နင်ကူညီမှ ငါတို့တော်လှန်ရေး အောင်မြင်မယ်ဆိုရင်လေ မကူညီနဲ့တော့။ ငါတို့ကရင် ငါတို့အားနဲ့ ငါတို့သွားမယ် သိလား။ နော်။ စကားပြောမယ်ဆိုရင် တရားစွဲ တရားစွဲ နင်ဘာတရားရှိလို့လဲ ဟမ်။ ဆွဲကြည့်လိုက်စမ်း။ ဘယ်သူ့ကို ဆွဲမလဲ။ ဘာတရား ဆွဲမလဲ။ ဆွဲ။ စောင့်ကြည့်ဦးမယ်။ အနှစ်နဲ့ အရက်နဲ့ နာရီအကုန်လုံးကို စောင့်ကြည့်ဦးမယ် မမိုးရေ။ မြန်မြန်လုပ်ပေးဦးနော်။ ကျမတို့လည်း တွေ့ချင်ပြီ မြင်ချင်ပြီ အမှန်တရားကို။ မှန်တယ်ဆိုရင်တော့လည်း ကျမတို့က လမ်းမမှားဘူးပေါ့ရှင် နော်။ နေပြောတော့ စကဲမူကတော့ ဘာလဲ အစွန်းရောက်ပြီ။ အေး ကျမအစွန်းရောက်တာ ကျမလူမျိုးနဲ့ ကျမပြည်အတွက်ဆိုရင် ဘယ်ပဲအစွန်းရောက်ရောက် ကျမသွားမယ်။ မပူနဲ့ သိလား။ ဘာအစွန်းရောက်စရာရှိလို့လဲ။ ငါတို့ကရင်ပြည်တစ်ခုလုံးကို နင်တို့ဗမာတွေက အခုပဲ နှစ်နှစ်ပဲ တော်လှန်ရေး တော်လှန်လာတာနော်။ အေး ငါတို့ အခု နှစ်နှစ်ကျော် လာ compare မလုပ်နဲ့ သိလား။ အေး နွေဦးတော်လှန်ရေး ဒီမှာ နိုင်နေတယ် ဝမ်းသာတယ်။ ဒါပေမဲ့ ငါတို့လူမျိုးကတော့ လာမစော်ကားနဲ့။ သည်းခံမှာ မဟုတ်ဘူး နော်။ နင့်ရဲ့အမေ အောင်ဆန်းစုကြည်က ဘယ်လောက်တောင် ဘယ်လောက် ဘယ်လိုပြောမလဲ ဦးစီးဦးဆောင် နိုင်လို့လဲ ဟမ်။ နင့်ရဲ့အမေ အောင်ဆန်းစုကြည်ကလေ နင့်အမေ အမေလို့ နင်ခေါ်နေတဲ့ အောင်ဆန်းစုကြည်ကလေ သူ့အဖေ အောင်ဆန်း အာဏာယူနဲ့ အတူတူပဲ။ နင်တို့အမေစု အခုက ဘာမလို့လဲ။ ဘာမှမဟုတ်ဘူး နော်။ နိုဘယ်ဆုရထားလဲ သူများပြန်သိမ်း နော် နော်။ နိုဘယ်ဆုရထားလဲ သူများပြန်သိမ်း။ အေး အဲ့ဒီအမေမျိုးက ငါတို့ဗမာ တပြည်လုံး လူပေါင်းမျိုးစုံနော် တိုင်းရင်းသားအကုန်လုံး အမေလို့ခေါ်ရအောင် ငါတို့ရှက်တယ် နော်။ ဘာမှလေးစားစရာ မရှိတော့ဘူးလေ သူ။ နိုဘယ်ဆုရထားပြီးတော့ ဘာမှသုံးစားမရ သူများပြန်သိမ်းလိုက်တယ်။ နိုဘယ်ဆုရထားတဲ့လူတွေမှ သူ့ကိုမထောက်ခံဘူး။ ဒီလိုခေါင်းဆောင်မျိုးက ပီသတယ်ဆိုတာက နင်က ဦးနှောက်ကလေ နင်ချီနဲ့ နင်အီနဲ့ ပါကုန်ပြီ မမိုးရေ သိလား။ အေး ငါတို့ခေါင်းဆောင်လိုမျိုးပဲ နင်ပြောနေတယ်လေ။ ငါတို့ဗိုလ်ချုပ်နန္ဒမြ ဦးနှောက် ဘာလဲ အသုံးမကျလို့ ဘာလို့။ အေး ငါတို့ဗိုလ်ချုပ်နန္ဒမြလေ ရာထူးတစ်ခါမှမကျဘူး နော်။ သူ့ကိုယ်သူသွားနေတယ်။ နင့်လိုအမေစု အမေစု နင်ခေါ်နေတဲ့ အမေစု အခုက ဘာမှမဟုတ်ဘူး။ နိုဘယ်ဆုလည်း ကိုင်တဲ့လူလည်းမဟုတ် နော်။ ဗမာပြည်မှာလည်း president လည်းမဟုတ်တော့ ဘာမှမဟုတ်တော့ဘူး။ ငါတို့အထင်မကြီးဘူး နင့်လိုလူမျိုး သိလား။ အေး ဒီလိုပဲ တရားစွဲမယ်တဲ့ ပါးစပ်လေ မြန်မြန်စွဲနော် မြန်မြန်စွဲ ချိန်မကြာအောင်လုပ်။ အလှူငွေက ဘာတရားဥပဒေနဲ့ စွဲမလဲဆိုတာ ငါတို့စောင့်ကြည့်ရတာပေါ့ သိလား။ ပြောမယ်ဆိုရင် မိုးပေါ်မှာ ကိုယ်တိုင်ဆိုရင် အောက်အောက်ကနေ ရှိနေတယ် နော်။ ငါပါးစပ်ဆိုးတယ်နော်။ ငါဆဲမယ်ဆိုရင် ဆဲပါ။ ကြိုက်သလောက်ဆဲ ခံနိုင်တယ်။ အော် တခုတော့ရှိသေးတယ်။ ရှင် ကျမကို ဘာလို့ပြောလဲ။ အော် စကဲမူက သူများလာဆဲတာ များလွန်းလို့ စံပယ်ကိုလည်း အရောင်ပြောလဲ။ ဒါကလေ သတင်းမဟုတ်ဘူး နော်။ လာချင်တယ် ပြောလိုက်မယ်။ မနက်ဖြန်ဆိုရင် အနီ၊ သဘက်ခါဆိုရင် အဖြူ။ ဘာဖြစ်လို့လဲ မမိုးရေ။ မမိုး jealous လို့လား။ jealous ဆိုရင် ပြန်လုပ်ပေါ့ ကျမလိုမျိုး သိလား။ နော်။ ပြီးတော့ ရှိသေးတယ် မမိုးရေ နော်။ ဒီကောင် နင်မှတ်မိလား။ သူများအကြောင်း လိုက်ပြီး စော်ကားနေတဲ့ မမိုးနော်။ ထောက်ပို့အချင်းချင်းပဲ။ ထောက်ပို့ဆိုတာလေ မမိုးရေ နင်က တခုမသိတာ ထောက်ပို့နဲ့ ဘာလဲ အာဏာရှင်ဆိုတာ two different things, okay? ထောက်ပို့က ထောက်ပို့နေရာ နေရတယ်။ ဟိုမှာဒီမှာ မစပ်စုရဘူး။ ဟိုမှာဒီမှာ မဝင်ရဘူး သိလား မမိုးရေ နော်။ ဘာဖြစ်လို့လဲဆိုတော့ ကိုယ်က စစ်ထဲမှာ စစ်တပ်ထဲမှာလည်းဝင်၊ အစိုးရထဲမှာလည်းဝင်၊ ထောက်ပို့လည်းလုပ်၊ သူများတကာကို မကြိုက်ဘူးဆိုရင် ဖြုတ်။ အခုက မမိုးတော်လှန်နေတာ အာဏာရှင်နော်။ ကိုယ်အာဏာရှင်မဖြစ်အောင် ကြိုးစားဦး မမိုးရေ။ သိလား။ ကြိုးစားဦး။ စကဲမူပြောနေတာ တန်ဖိုးရှိတဲ့စကားနော်။ ဒီမှာ ကျမရှာပေးမယ်နော်။ သူများကို ထောက်ပို့လုပ်တာနော်။ သူများထောက်ပို့လုပ်တာ ဘာမှမဖြစ်ပါဘူး။ သူကလေ သူများကို အခုက သူများကို ထောက်ပို့လုပ်တဲ့လူတွေအကုန်လုံးက မမိုးက ပြဿနာလိုက်ရှာတယ်။ ပြဿနာလိုက်ရှာပြီးတော့ သူများကို ပြည်သူလူထုကို ပိုက်ဆံယူတယ်၊ ပိုက်ဆံစားတယ်ဆိုပြီးတော့ သူများကို လိုက်ဆဲတယ်။ လိုက်ဆဲတဲ့အပေါ်မှာလည်း ဒီမှာ ကိုမိုက်ကို ရှင်းပြီနော်။ မသိဘဲနဲ့ သူကနေပြီးတော့ ဒီ အော်စီက မမိုးကို လှမ်းလှမ်းပြီးတော့ ပြော နော်။ သူလာရှင်းပြီ မမိုးရေနော်။ သူများလာရှင်းပြီနော်။ သူများလာရှင်းပြီ။ နင်ပြောတဲ့အတိုင်း မဟုတ်ဘူး။ နင်မရှက်ဘူးလား။ ဒီလူကိုစွပ်စွဲ ဟိုလူကိုစွပ်စွဲ နင်မရှက်ဘူးလား။ ဟမ်။ ဒီ video file ကို နင် online မှာ နင်မြင်ပြီ။ ဒါပေမဲ့ နင်ပြောတဲ့ဟာတွေကို သူများသိက္ခာထိခိုက်တာလည်း နင်မသိနော်။ ကိုယ်ပြောတာ ကိုယ်မှန်တယ် ကိုယ်နိုင်မယ်ဆိုရင် တော်ပြီ။ ဒီလိုစစ်တပ်မျိုးက အစိုးရမှ NUG အစိုးရမှပေါ့ သိလားနော်။ သူများရှင်းပြီ မမိုးရေနော်။ မဟုတ်ဘဲနဲ့ သတင်းကိုလွှင့်၊ လူတကာအကြောင်းကို မကောင်းတာတွေပြော။ ငါကလည်း ဘယ်သူမှ ငါ့ကို လာပြောမရဲဘူး။ ကိုယ့်ကိုယ်ကိုယ် အထင်ကြီး။ အေး လာပြောမရဲဘူးဆိုတာတော့ မဟုတ်ပါဘူး။ တချို့လူတွေက သိက္ခာရှိတယ်၊ ယဉ်ကျေးမှုရှိတယ်။ နင်က ဘာမှမရှိဘူးဆိုတော့ သူများမပြောချင်တာ ဟုတ်ရင်ဟုတ်လိမ့်မယ်လေနော် မမိုးရေ။ ပြော မမိုးပြောလဲ သနားတယ် သိလား။ အရမ်းသနားတယ်။ လာလဲလာမန်းကုန်ပြီ။ ကျမလေ နင်တို့ပြောတာလေ ဟိုဘာလဲ အစွန်းရောက်နေပြီ။ အစွန်းရောက်တာ ကျမလား နင်တို့လားဆိုတာ နင်တို့ကိုယ်နင်တို့ ပြန်စဉ်းစားကြည့်နော်။ ကျမမဟုတ်ဘူး သိလား မမိုး။ အေး အဲ့ဒီအထောက်အထားတွေအကုန်လုံးကို ယူပြီးတော့ပြ။ ဒါမှ ငါ ကျမတို့ယုံမယ်။ ပြီးတော့ အဲ့ဒီအလှူငွေကတော့ ဟိုတရားစွဲမယ်ပါ များများစွဲနော် များများစွဲပါ သိလား။ အဲ့ဒီငွေက နင့်ငွေဆိုရင် receipt တို့ဘာတို့ထုတ် သိလား။ လူတကာကို ဒီလိုမျိုး လျှောက်ပြောနေတာ သူများသိက္ခာကို ချနေတာနဲ့ အတူတူပဲ။ နင်က သိက္ခာရှိတဲ့ကောင်မလည်း မဟုတ်တော့ဘူးဆိုတော့ နင် ဂရုမစိုက်တော့ဘူးလေ။ ဒါပေမဲ့ ငါတို့ကောင်းဆိုတာ သိက္ခာရှိတယ်နော် သိက္ခာရှိတယ်။ ငါတို့ကရင်တွေကလေ အဲ့ဒီ PDF ကလေး နွေဦးတော်လှန်ရေးလား ကိုစွဲလား အကုန်လုံးက ငါတို့ကရင်အောက်မှာပဲ စစ်လာတိုက်လို့ တိုက်တာနော်။ အခုမှ ကရင်တွေမကောင်းဘူးဆိုပြီးတော့ မပြောနဲ့ သိလား။ ငါတို့ကူညီထားလို့ စစ်တိုက်လို့ တိုက်လာတာနော်။ အေး မစော်ကားနဲ့။ ငါတို့က ဘာသာမခွဲခြားဘူး။ ဘာသာမခွဲခြား လူမျိုးလည်း မခွဲခြားဘူး။ ဒါကြောင့်မလို့ ငါတို့ကလေ ဗမာမုန်းမှမုန်း မုန်းတာလေ မျက်နှာတောင်မှ မကြည့်ချင်ဘူး။ ဗမာလို့ သူများခေါ်တာလေ နားတောင်မှလေ ဗမာစကားတောင်မှ မပြောချင်ဘူး အရင်က သိလား။ ဒါပေမဲ့ ငါတို့ကရင်က ကောင်းတယ် စိတ်ကောင်းတယ် စိတ်သန့်တယ် နားလည်မှုရှိတယ်။ ဒါကြောင့်မလို့ အဲ့ဒီ နင်တို့တွေက ကရင်တွေက နင်တို့ကို အဲ့ဒီကရင်ပြည်နယ်မှာ ထားတယ်။ ဒီလောက်ထိ နင်တို့အပေါ်က နင်တို့အပေါ်က ကောင်းတာနော်။ အခုက နင်တို့မမိုးကို ငါတို့ကရင်တွေကို ပြန်စော်ကားတယ်နော်။ ငါတို့တော်လှန်ရေး 90 လား 80 လား ဘယ် 100 လား 500 လား ငါတို့အတွက် မပူနဲ့။ ငါတို့ဖြတ်ကျော်လာတာလေ ကြာပြီ သိလား။ ငါတို့အလုပ် ငါတို့သိတယ်နော်။ နင်ကလေ ထောက်ပို့သမား လူတကာပြောကိုယုံ လက်ပြော ပညာမတတ်နော်။ ဦးနှောက်မသုံး သူများသိက္ခာလက်ချ ကျမလေ သိလား မမိုး။ ကျမ ဘယ်သူမှ ငါ့ကို ကျမကို လာမဆဲဘူး သိလား။ မဆဲဘူး။ ကျမပြောတာ ဘာသာလူမျိုးခွဲခြားတာမှ မဟုတ်တာ။ အဲ့ဒီအကိုနှစ်ယောက်ကိုလည်း ကျမ message ပို့ထားပြီးပြီ။ ကျမတို့ သူနဲ့ သူစာရေးပြီးပြီ။ ဘာဖြစ်လို့လဲဆိုတော့ သိလား။ ကိုယ့်အမှားကိုသိတယ်ဆိုရင် ကိုယ်တောင်းပန်ရတယ်။ ကျမလေ အမမိုးနဲ့ compare မလုပ်နဲ့။ မတူဘူးရှင့်နော်။ မင်းအောင်လှိုင်သမီး ငါဟိုတိုင်းရင်းသားအကုန်လုံးအတွက် ငါလုပ်လုပ်နေတာ။ အေး ငါတို့ဒီမိုကရေစီရတဲ့အချိန်မှာလေ နင်တို့ NUG ကအစိုးရ ဗမာ ဗမာဆိုတာ ကျမခေါ်နေတဲ့ဗမာ ဗမာကလေ တချို့ကအယူ အယူ ငါတို့ကရင် ငါတို့လူမျိုးတွေအကုန်လုံးနော်။ ကရင်မဟုတ်ဘူး။ ကချင် ကယား အကုန်လုံး ကရင်နီ အဲ့ဒီ NUG အစိုးရအောက်မှာနေရမယ်။ မနေနိုင်ဘူးနော်။ ကိုယ့်ပြည်ကိုယ်ထူထောင်မယ်။ ကရင်ပြည်နယ် ကရင်ထူထောင်မယ်။ ကယားပြည်နယ် ကယားထူထောင်မယ်။ ကချင်ပြည်နယ် ကချင်ပြည်ထူထောင်မယ်။ သိလား။ ဗမာ ဗမာ passport လား။ ဗမာမှတ်ပုံတင်လား။ မကိုင်နိုင်တော့ဘူး အဲ့ဒီအချိန်မှာနော်။ ငါတို့က self determination ရှိပြီ။ ငါတို့မှတ်ပုံတင်က ငါတို့ပဲ။ ငါတို့စာ ငါတို့နာမည်နဲ့ပဲ ငါတို့ကိုင်ချင်တယ်။ ဗမာများမှတ်ပုံတင် မကိုင်ချင်တော့ဘူးနော်။ သိလား။ ဗမာကို ရန်သူလို့ မထားပါဘူးနော်။ ကိုယ်ကူညီချင်တဲ့လူကို ကူညီ မမိုးရေ။ ငါတို့ကရင်တွေကတော့ လာမစော်ကားနဲ့ သိလား။ ကျမတို့ရည်ရွယ်ချက်ကလေ independent သွားမယ်။ နင်တို့က federal သွားမယ်ဆိုရင်သွား။ အခုမှ လွတ်လပ်ရေးမှ မရသေးဘူး။ ဘာမှမရသေးဘူး သိလား။ ဒီလူမကောင်း ဒီအဖွဲ့အစည်းမကောင်း ဒီအဖွဲ့အစည်းမကောင်း ဒီအဖွဲ့အစည်းလူလိမ်လူညာ နင်ထင်တာ ဒီလိုမျိုးလက်ပြောအဖွဲ့တွေ ဟို ပြုတ်ချ နင်လွတ်လပ်ရေးရမယ်လို့ နင်ထင်လို့လား။ လွယ်လွယ်လေးလို့ နင်ထင်နေလို့လား။ မထင်နဲ့။ ဗမာပြည်မှာ အကြီးကြီးပဲနော်။ ဗမာစစ်သား နင်တို့ပြောတာ မင်းအောင်လှိုင် ကျဆုံးတော့မယ် ကျဆုံးတော့မယ် အဲ့ဒီပါးစပ်လေ။ မင်းအောင်လှိုင်က ဦးနှောက်ထဲမှာ ဘာတွေရှိနေလဲဆိုတာ ငါတို့မသိဘူး။ ငါတို့ကလေ မင်းအောင်လှိုင်လောက် လေတော့ဘာတော့မရှိဘူးနော်။ သိလား။ သိပ်ပြီးတော့ ကိုယ့်ကိုယ်ကို အထင်မကြီးနဲ့။ အေး အောင်မြင်မယ် ကျဆုံးမယ် ဘာတွေညာတွေ မပြောနဲ့။ အခုတော့မှ ငါ အဲ့ဒီ ငါတို့တော်လှန်ရေးကလည်း တဝက်မှ မရောက်သေးဘူး။ နင်မှမသိတာ တော်လှန်ရေးထဲမှာ နင်မှမနေဘူးတာနော်။ Politics လည်း နင်မသိနော်။ ဒါကြောင့်မလို့ ကိုယ်မသိတဲ့ဟာကို ကိုယ့်နေရာမှာနေ။ ထောက်ပို့ဆိုရင် ထောက်ပို့ သိလား။ ဟိုမှာဆွဲ ဒီမှာဆွဲ မလုပ်နဲ့။ နင်ပြောတယ် အဲ့ဒီ ကော့သုလေ army က သူတောင်းစား ရှိသေးတယ်။ ငါတို့ ကော့သုလေ army သူတောင်းစားဆိုရင် နင့်ရဲ့အမေစုလည်း သူတောင်းစားပဲပေါ့။ နင့်ရဲ့အမေစုလည်း နိုင်ငံတကာကို လိုက်ပြီးတော့ တောင်းနေတယ်လေ။ ဗမာပြည်မှာရောက်အောင် ပြည်သူ တချို့တိုင်းရင်းသား ဘာတွေရလို့လဲ။ ဘာမှမရဘူးလေနော်။ နင့်အမေစုလည်း လူလိမ်လူညာပဲ သိလား။ အေး ကိုယ်ထင်သေးတဲ့ ကိုယ်အထင်ကြီးနေတဲ့ခေါင်းဆောင်က ဘယ်သူလဲဆိုတာ ကိုယ့်ကိုယ်ကို ပြန်လေ့လာ မမိုးနော်။ ပြည်သူလူထု ပြည်သူလူထုဆိုပြီးတော့ လိုက်ပြီးမအော်နဲ့။ ကိုယ်မသိတဲ့ဟာ အများကြီးရှိတယ်။ အခုက federal မရဘူး။ ဒီ independent လည်း မရသေးဘူးနော်။ ကိုယ်လုပ်ရမှာကလေ ညီညီလုံးလုံး စကားပြောတတ်ဖို့ ဒီလူမကောင်း ဒီလူမကောင်း ဒီလူအချ ဒီလူ မဟုတ်ဘူး။ အခုချိန်မှာ ငါတို့က ဘာစီးပွားရေးမှ မရှိဘူး။ တော်လှန်ရေးလုပ်တာနော်။ အလှူငွေနဲ့ပဲ ထောက်ပံ့တယ် မဟုတ်ဘူးလား။ စည်းစည်းလုံးလုံးပေါ့။ ကိုယ်ပဲမာ ကိုယ်ပဲတတ်ဆိုတော့ ဘယ်မှာလဲ တော်လှန်ရေးအောင်မြင်ဖို့။ မစဉ်းစားနဲ့ ဦးနှောက်ထဲမှာနော်။ ထုတ်ပစ်လိုက်။ နင်ထင်တာ မင်းအောင်လှိုင် ကျဆုံးသွားပြီး မင်းအောင်လှိုင် ဘာမှမရှိတော့ဘူးလို့ ထင်တာ။ မင်းအောင်လှိုင်က ဟိုးမိုးပေါ်မှာ ရှိသေးတယ်နော်။ ငါတို့ကရင်ဟာ တော်လှန်ရေးလုပ်တာ ကြာပြီ သိလား။ သိတယ် မင်းအောင်လှိုင်က ဘယ်မှာလဲဆိုတာ အခုက နော်။ ကရင်ပြည်နယ်ဆိုတာ ရှိထားတာ ကြာပြီ။ ဗမာအာဏာရှင်တွေက ယူထားလို့ အခုက ကျမတို့ ပြန်ယူရမှာ။ နင်က ဘာ politics မှ မသိဘူးဆိုတော့ ပြောလဲ အလကားပဲနော်။ ကရင်ပြည်နယ် ဗမာပြည်နယ် ကချင်ပြည်နယ် မကြားဖူးဘူးလား။ စာထဲမှာရော မသိဖူးဘူးလား။ ဒါပဲပေါ့။ အဃိန့ၣ် ခဲခဲအံၤန့ၣ်နီၤ ခဲခဲအံၤန့ၣ်နီၤ စကဲမူကတဲလၢပှၤကညီနီၤ ပကတဲသုးက့လွံၢ်တၢ်ဂ့ၢ်တစဲးဖိနီၤ အဃိန့ၣ် ခဲခဲအံၤန့ၣ်နီၤ ပကတဲသုးက့လွံၢ်တၢ်ဂ့ၢ်တစဲးဖိ ပကတဲသုးက့လွံၢ်တၢ်ဂ့ၢ်တစဲးဖိန့ၣ်နီၤ ဖဲမုၢ်ကယဒိးန့ၢ်ဘၣ်စ့ၢ်ကီးတၢ်ကစီၣ်တခါနီၤ တၢ်ကစီၣ်တခါဒ်ပဒိးယဒိးန့ၢ်ဘၣ်လၢမုၢ်အကလံၤ ဘၣ်ဆၣ်သနာ်က့ ယတဲလီၤတချုးဘၣ်အဃိန့ၣ် ယတဲတဟါညါအံၤမ့ၢ်နီၤ ဖဲလၢအဝဲဒၣ် December နီၤ ဖဲလၢ December 3 သီတနံၤန့ၣ်နီၤ လၢသုးက့လွံၢ်တကပၤန့ၣ်နီၤ KTLA တၢ်ဒုးအိၣ်ထီၣ်ဝဲဒၣ်ဒီး ပယီၤသုးမီၤစိရိၤနီၤ အါတက့ၢ်လၢအဝဲသ့ၣ်တခးလၢကျိဘၣ် ဆဲးဝဲဒၣ်လၢဘိ အဃိန့ၣ်နီၤ ခံတီၤ အဝဲဒၣ်တၢ်ဒုးကဲထီၣ်န့ၢ်ဝဲဒၣ်ခံတီၤ ခံတီၤန့ၣ်နီၤ တတီၤတတီၤန့ၣ် ဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ဖီတၢ်ၡုနီၤ အဝဲဒၣ်ခံတီၤတတီၤန့ၣ် ဘၣ်တၢ်တီခိၣ်ရိၣ်မဲအီၤလၢ သုးခိၣ်ဖိအဲၣ်နီၤ အဃိန့ၣ် အဝဲ ဖဲ သုးခိၣ်ဖီတၢ်ၡု အဝဲဒၣ် တီခိၣ်ရိၣ်မဲဝဲတခါန့ၣ် ဟီဒုန့ၣ်နီၤ ဘၣ်ဒိဒၣ်သၢဂၤသံတဂၤနီၤ ပယီၤသုးန့ၣ် ဘၣ် အဝဲသ့ၣ်အိၣ်ခိးနအိၣ်ခိးလီၤတၢ်ဘျီ နအိၣ်ခိးလီၤ နမ့ၢ်အိၣ်ခိးလီၤ ခးဝဲညီဟီဒုန့ၣ် အခီပညီလၢ ပှၤတထံၣ်နၤဘၣ်ဒ်ဧါနီၤ အဃိန့ၣ် အဝဲသ့ၣ်ပယီၤသုးန့ၣ် ဘၣ်ဒိဒၣ်သၢဂၤသံဝဲတဂၤ မ့မ့ၢ်လၢသုးခိၣ်ဖိအဲၣ်တီခိၣ်ရိၣ်မဲဝဲဒၣ်ဖဲလၢ အဝဲဒၣ် ညၣ်ပျးဖိန့ၣ်နီၤ ဖဲညၣ်ပျးဖိန့ၣ်နီၤ အဝဲဒၣ်ဝဲန့ၣ်ဒုး ပယီၤသုးမီၤစိရိၤဒုး အဝဲဘၣ်ဒိဘၣ်ထံးလၢသံဒုး ကအိၣ်လၢအဂၤ 30 ညါ အဃိသတးန့ၣ် အဝဲဒၣ် အဃိန့ၣ် သုးခိၣ်အဲၣ်ခွံထုးထီၣ်ဒၣ်တၢ်ကလုၢ် လၢကမျၢၢ်သ့ၣ်တဖၣ်န့ၣ် တဘၣ်ဟးထီၣ်ဟးလီၤဘၣ် တဘၣ်ဟးထီၣ်ဟးလီၤဝဲဒၣ်လၢ မုၢ်ဟါလီၤ 6 နၣ်ရံၣ်တုၤလၢဂီၤခီ 6 နၣ်ရံၣ်န့ၣ် တဘၣ်ဟးဘၣ် အဃိန့ၣ် သုးခိၣ်အဲၣ်ခွံတုၤထုးထီၣ်ဝဲ တမ့ၢ်လၢသုးခိၣ်အဲၣ်ခွံပံးကျဲဘၣ်နီၤ သုးခိၣ်အဲၣ်ခွံပံးဝဲဒၣ်ကျဲလၢမုၢ်နၤခီ လၢမုၢ်ဟါလီၤ 6 နၣ်ရံၣ်တုၤလၢမုၢ်ဝါထီၣ် 6 နၣ်ရံၣ်န့ၣ် ဘၣ်မနုၤအဃိသးလဲၣ်န့ၣ်နီၤ ပှၤအဲၣ်ဒိးသ့ၣ်ညါဘၣ်သးဝဲဒၣ် အဝဲဒၣ်လၢ ပယီၤန့ၣ်နီၤ တဆၢပှၤဆါနီၤ အဝဲဒၣ်ပယီၤန့ၣ်နီၤ အဝဲကဆၢပှၤဆါဆါန့ၣ် ဆၢလၢမုၢ်ဆါခီတဘူၣ်ဘၣ် အါတက့ၢ်ဝဲသ့ၣ်ကဆၢပှၤဆါန့ၣ် လၢမုၢ်နၤခီ အဃိန့ၣ်ပှၤပံးကျဲ ဒ်သိးဒီးကမျၢၢ်ဖိသ့ၣ်တဖၣ်သုဟးတဂ့ၤဒီး ပှၤတဘၣ်လိၣ်စံးကါတဂ့ၤ မ့မ့ၢ်ကဲန့ၣ်ခီဒုန့ၣ်နီၤ ကမျၢၢ်ဖိသ့ၣ်တဖၣ်မ့ၢ်ဟးဘၣ်ဘျီဒုန့ၣ်နီၤ အဝဲဒၣ်ပှၤကမျၢၢ်ဖိသ့ၣ်တဖၣ်မ့ၢ်ဟးဟီဒုန့ၣ် ဝဲန့ၣ်ဒုသုတၢ်ဘူၣ်လၢသုကစၢ်လီၤ ပှၤတဲသုလၢ 6 နၣ်ရံၣ်တုၤလၢ 6 နၣ်ရံၣ်န့ၣ် သုတဘၣ်ဟးတဂ့ၤ သုမ့ၢ်ဟးန့ၣ် ပှၤကခးကျါကါခိးခိၣ်ဒဲးလီၤ အဃိန့ၣ် မ့ၢ်ဘၣ်ဖုးလၢကမျၢၢ်ကါဒုဟီဒုန့ၣ် သုတဘၣ်ပာ်ဒ့ၣ်ပာ်ကမၣ်စ့ၢ်ကီး KTLA တဂ့ၤ ဘၣ်မနုၤအဃိသးလဲၣ် ပမၤ ပှၤဒုၣ်ဒါဒုပှၤကဘၣ်ဟးခိးလၢတၢ်လီၢ်ကိးပူၤဒဲးလီၤ နသုစ့ၢ်ကီးနာ်က့ သုကဘၣ်မ့ၢ်ပှၤကညီတဂၤလၢ ဟ့ၣ်လီၤသုသး သုဘၣ်ကနၢ်ပၢၢ်ဒၣ် အဝဲဒၣ်သုးမုၢ်သံၣ်ဘိသ့ၣ်တဖၣ်နီၤ ဘၣ်မနုၤအဃိသးလဲၣ် လၢညါခါတဘျီ ဖဲလၢ ပယီၤသုးဘၣ်ဒိဒၣ်ဂၤ 10 ဘျဲၣ်န့ၣ် ဘၣ်တၢ်ဆၢခီဖျိလၢသုးရ့ၣ် 10 ဘၣ်န့ၣ်ပှၤပံးကျဲ ဘၣ်ဆၣ်သနာ်က့န့ၣ် အဝဲသ့ၣ်ဆၢဝဲဒၣ်လၢကျဲဝဲဒၣ် ဒီးခဲခဲအံၤန့ၣ်ဟီဒုန့ၣ် သုးခိၣ်အဲၣ်ခွံန့ၣ် အဝဲပံးဝဲဒၣ်ကျဲနီၤ အဃိန့ၣ် ကမျၢၢ်ကိးဂၤဒဲးအိၣ်လၢကမူၤသွ့ဟီၣ်ကဝီၤန့ၣ်နီၤ သုကဘၣ်ပလီၢ်သုသး 6 နၣ်ရံၣ် မုၢ်ဟါလီၤ 6 နၣ်ရံၣ်တုၤလၢဂီၤခီ 6 နၣ်ရံၣ်န့ၣ် သုတဘၣ်ဟးတဂ့ၤ ဘၣ်မနုၤအဃိသတးလဲၣ်န့ၣ် အဝဲဒၣ် သုမ့ၢ်ဟးဘၣ်ဒုန့ၣ် ပှၤမ့ၢ်ခးသု, ပှၤမ့ၢ်ခးဘၣ်ဖုးသုကါန့ၣ်နီၤ ကကဲထီၣ်တၢ်တံာ်တာ်လၢသုဂီၢ်တစဲးဖိနီၤ. အဃိန့ၣ် တၢ်ခါန့ၣ်နီၤ တၢ်ဒုးသ့ၣ်ညါနီၤ. အဝဲဒၣ်တကးဒံးဘၣ်န့ၣ်နီၤ ယဒိးန့ၢ်ဘၣ်စ့ၢ်ကီးတၢ်ကစီၣ်လၢသီတခါဘၣ်ဃးဒီးသုးက့လွံၢ်ဟီၣ်ကဝီၤ ဖဲလၢထံဆၢကီၢ်ဆၢ အဝဲဒၣ် December 15 သီတုၤလၢ 16 သီန့ၣ်နီၤ ပဒိၣ်ညိအ့ ပဒိၣ်ညိအ့ အဝဲဒၣ် အဝဲကိးအိၣ်ဖှိၣ်ဒၣ်လိာ်သး အဝဲကမၤဒၣ်တၢ်အိၣ်ဖှိၣ်လၢသုးက့လွံၢ်ခိၣ်နၢ်သ့ၣ်တဖၣ် လၢကဆီလီၤဝဲဒၣ်မုၢ်ကျိၤဝဲၤကွာ်လၢကမါပျီ ဘၣ်ဆၣ်သနာ်က့လၢကဆီလီၤဝဲဒၣ်မုၢ်ကျိၤဝဲၤကွာ်လၢကမါပျီအံၤန့ၣ် KTLA တတူၢ်လိာ်ဘၣ်. အဃိသတးန့ၣ် အဝဲသ့ၣ်ကမၤစဲးမၤဝဲဒ်လဲၣ်ဒ်တသ့ၣ်ညါဘၣ်. ဒီး KTLA ဒုးလီၤဝဲတတူၢ်လိာ်အါထီၣ်မုၢ်ကျိၤဝဲၤကွာ်လၢသုးက့လွံၢ်ဟီၣ်ကဝီၤအပူၤဘၣ်. ဘၣ်မနုၤအဃိသတးလဲၣ်န့ၣ် ပအဲၣ်ဒိးတဲလၢ မုၢ်ကျိၤဝဲၤကွာ်အါထီၣ်လၢ ပကတဲလဲၣ် ပဟီၣ်ကဝီၤအပူၤနာ်က့ တကဲဘျုးကဲဖှိၣ်လၢပကမျၢၢ်သ့ၣ်တဖၣ်အဂီၢ်ဘၣ်. ဒီးတကဲဘျုးကဲဖှိၣ်လၢပကမျၢၢ်သ့ၣ်တဖၣ်အဂီၢ်ဘၣ် အဖီခိၣ်န့ၣ် ဟးဂီၤဒၣ်ကမျၢၢ်သ့ၣ်တဖၣ်န့ၣ် အတၢ်ဖိတၢ်လံၤ အတၢ်လီၢ်တၢ်ကျဲ အစ့ အကဲလဲၣ်သ့ၣ်ဖိဝၣ်ဖိသ့ၣ်တဖၣ် လၢတၢ်ဂ့ၢ်တခါန့ၣ်အဃိန့ၣ် KTLA န့ၣ် အဝဲဒၣ်တြီဝဲဒၣ်လၢတဘၣ်မၤထီၣ်ဘၣ်. ဒီး KTLA တြီလံ မ့ၢ်မၤထီၣ်ဒံးဟီဒ်န့ၣ် ကွၢ်လၢသုကစၢ်တၢ်ဟဲဝံၤလၢသုကစၢ်လီၤနီၤ. ဘၣ်မနုၤအဃိသတးလဲၣ် နကွၢ်စၢ်ဟဲမၤထီၣ် casino အီၤဒီး အဝဲဒၣ် ပှၤကညီဖဲလၢသုးက့လွံၢ်ဟီၣ်ကဝီၤအပူၤလၢတကျဲလၢကျဲလၢဘၣ်လဲၤမၤတသ့ မၤထီၣ်ဒီးမါအံၤလၢဝဲဒၣ်ဒီးအီၣ်ကဒါတၢ်ခိတၢ်သွဲဒီး တမ့ၢ်လၢကဲဘျုးကဲဖှိၣ်လၢကမျၢၢ်အဂီၢ် နထံၣ်ဧါ အဝဲသ့ၣ်မၤထီၣ်ဝဲဒၣ်မုၢ်ကျိၤဝဲၤကွာ်န့ၣ် မ့ၢ်ကဲဘျုးကဲဖှိၣ်လၢကမျၢၢ်သ့ၣ်တဖၣ်အဂီၢ်န့ၣ် ပတတဲဘၣ်. လၢတကဲဘျုးကဲဖှိၣ်ဘၣ်အဃိသတးန့ၣ် အဝဲဒၣ် KTLA အိၣ်ထီၣ်အံၤနာ်က့လၢသုးက့လွံၢ်ဟီၣ်ကဝီၤအပူၤန့ၣ် အဝဲကဲဘျုးကဲဖှိၣ်လၢကမျၢၢ်သ့ၣ်တဖၣ်အဂီၢ်ဖးဒိၣ်ညါနီၤ. အဃိန့ၣ် ဘၣ်မနုၤအဃိသတးလဲၣ် KTLA မ့ၢ်တအိၣ်ထီၣ်လၢဟီၣ်ကဝီၤအပူၤဖဲလၢ အဝဲဒၣ်သုးက့လွံၢ်ဟီၣ်ကဝီၤအပူၤဘၣ်န့ၣ် သုကဘၣ်က့ၤဆိကမိၣ်ကဒါဝဲ ကမျၢၢ်သ့ၣ်တဖၣ်န့ၣ် ခဲခဲအံၤန့ၣ် သုတလိၣ်တဲလၢၤဘၣ်. ခဲခဲမးန့ၣ် KTLA ဆၢထၢၣ်တြီဆၢဝဲသ့ၣ်လံမးန့ၣ် တဲတဘူၣ်ဟိးတဘူၣ်လဲၤတဘူၣ်ဘၣ်အိၣ်ဒံး အဃိန့ၣ် သုကဘၣ်စံးဘျုးဒၣ် KTLA လၢသုးက့လွံၢ်ဟီၣ်ကဝီၤအပူၤ ဒ်သိးဒီး အဝဲ သုးက့လွံၢ်ခိၣ်နၢ်လၢအပျုၢ်တၢ်ပူ တၢ်မုၢ်ကျိၤဝဲၤကွာ်သ့ၣ်တဖၣ်နီၤ, သုးက့လွံၢ်ခိၣ်နၢ်လၢ အဝဲပျုၢ်ဝဲဒၣ်မုၢ်ကျိၤဝဲၤကွာ်သ့ၣ်တဖၣ်, ဒီး အဝဲပကတဲလဲၣ် သုးက့လွံၢ်ခိၣ်နၢ်လၢအဝဲ သ့ၣ်တဖၣ်န့ၣ်မ့ၢ်နီၤ သုတမၤအါထီၣ်မုၢ်ကျိၤဝဲၤကွာ်တဂ့ၤလၢသုးက့လွံၢ်ဟီၣ်ကဝီၤအပူၤန့ၣ် ခီဖျိလၢ KTLA အိၣ်အဃိန့ၣ် အဝဲသ့ၣ်ကမၤဝဲဒၣ်လၢဒဝဲၢ်ခံနာ်က့နထံၣ်ဧါ, မၤဝဲတန့ၢ်ဘၣ်ပှၤတြီ, မ့ၢ်မၤတဘျီလၢဃိလီၤဘျီဒုဒီး မၤဝဲတဘူးကံဘၣ်နထံၣ်ဧါ, ဘၣ်မနုၤအဃိလဲၣ် ပှၤမၤလီၤရှဲးယၤအီၤဒုန့ၣ် တမ့ၢ်ထဲအဝဲသ့ၣ်တဒူၣ်ဘၣ်မ့ၢ်နီၤ, အဃိန့ၣ် အဝဲဒၣ်ပှၤတဲလၢသုးက့လွံၢ်ဟီၣ်ကဝီၤ KTLA န့ၣ် ဒ်အံၤဒ်နုၤ သုတဘၣ်လိၣ်ဆိကမိၣ်ဒ်န့ၣ်တဂ့ၤ, ကမျၢၢ်ဖိအါဒံအါဂၤလၢတဲဘၣ်တၢ်လၢပှၤအံၤန့ၣ်နီၤ ပမ့ၢ်ဆိကမိၣ်ကဒါန့ၣ် ပလီၤသးကညီၤဒိၣ်မး, ဒီးအဝဲသ့ၣ်စံးဘျုးစံးဖှိၣ်သုးခိၣ်အဲၣ်ခွံကိးနံၤဒဲးကိးနၤဒဲးလီၤ လၢသုးခိၣ်အဲၣ်ခွံတၢ်ဆၢထၢၣ်တဘျီအံၤန့ၣ် နက့ၤကွၢ်ပၠးမး ခဲခဲသုးရ့ၣ် 10 နာ်က့ဟဲက့ၤကဒါလၢ KTLA အိၣ်ဒီဒူၣ် ပဒိၣ်အဲၣ်နၤအီၤဒုး မၢလီၤက့ၤမၤသကိးတၢ်လၢတချုးတုၤဝဲဒၣ်ဆၢတလါဘဲလၢၤဘၣ်, ခဲခဲန့ၣ် ပှၤဟဲက့ၤအါထီၣ်ဒၣ်လၢသုးခိၣ်အဲၣ်ခွံအိၣ်, က့ၤကွၢ်ကဒါက့ၤလၢတၢ်ပၢတၢ်ပြးသ့ၣ်တဖၣ်အဖီခိၣ်န့ၣ် မ့ၢ်မတၤတဂၤပၢတၢ်ပြးတၢ်ဘၣ်လဲၣ်, ဒီးမ့ၢ်မတၤတဂၤမၤတၢ်ဘၣ်လဲၣ်န့ၣ် ပကက့ၤပဲာ်ထံနီၤဖးက့ၤလၢ သုးမုၢ်သံၣ်ဘိသ့ၣ်တဖၣ် အတၢ်အိၣ်သးအဖီခိၣ်မ့ၢ်နီၤ. ပမ့ၢ်ဘၣ်တဲသုးက့လွံၢ်ဟီၣ်ကဝီၤအပူၤန့ၣ် သုးရ့ၣ် 10 လၢ အကခးကဒါ KTLA န့ၣ် တအိၣ်ဘၣ်. ကအိၣ်ထီၣ်တၢ်လၢကကူၣ်အၢကူၣ်သီဝဲဒၣ် ကဆီၣ်ထွဲဝဲဒၣ်ပယီၤသုးမီၤစိရိၤ ဒီးကဆၢတလၢသုးမီၤစိရိၤတၢ်အီၣ်တၢ်အီဒ်န့ၣ်လီၤ. လၢအဝဲသ့ၣ်ကခးဒုး တခးဝဲဒၣ်ဘၣ်. အသ့ၣ်ညါဝဲ အဝဲသ့ၣ်ဂံၢ်တဘါထဲသိး KTLA ဘၣ်. အဃိန့ၣ် အဝဲသ့ၣ်တဲထီၣ်တၢ်တၢ်လၢအဝဲဒၣ်ဟၢကီၢ်ပူၤ အူယူၤအီခၣ်ဒ်သိးဒီးလၢ အဝဲဒၣ်ဒ့ဒ့မုၣ်ကီၢ်ရ့ၣ်ဘျံးတဝ့ၢ်လီၤမ့ၢ်နီၤ. တၢ်တခါန့ၣ် ပဘၣ်နၢ်ပၢၢ်အီၤနီၤ. ခဲခဲအံၤန့ၣ်နီၤ နကွၢ်စၢ်ယ့လးကၠီၤဒါဒါသ့ၣ်တဖၣ်န့ၣ် မၤဝဲဒၣ်ကမျၢၢ်ထဲလဲၣ်န့ၣ်နီၤ. ကမျၢၢ်သ့ၣ်တဖၣ်န့ၣ် ဘၣ်ဟးစံၣ်အိၣ်လၢထံခံခိၣ်ခံ န့ၣ်တမ့ၢ်လၢစံၣ်ပယီၤဘၣ်နီၤ စံၣ်ပှၤကညီ အဃိန့ၣ် ပကပျးလီၤတစဲးဖိ, အဝဲထီတစဲး ဘၣ်ဆၣ်သနာ်က့ဒီး ယကပျးသုတစဲးလီၤနီၤ. ပှၤကမျၢၢ်ဖိသ့ၣ်တဖၣ်အံၤန့ၣ်နီၤ အဝဲစံၣ်မတၤတဂၤလဲၣ်န့ၣ်နီၤ ပှၤကမျၢၢ်ဖိသ့ၣ်တဖၣ်အံၤ ဘၣ်စံၣ်လၢ အဝဲဒၣ် အဝဲသ့ၣ် အဝဲဘၣ်စံၣ်လၢ တၢ်ကပိာ်တၢ်ကပၤလၢထံခိၣ်ထံခံန့ၣ် လၢမတၤတဂၤအဃိလဲၣ်နီၤ လၢကရၢမိၢ်ပှၢ်အဃိ လၢကၠီၤယ့လးကၠီၤဒါဒါသ့ၣ်အဃိလီၤနီၤ. နသုက့ၤကွၢ်ပၠးစၢ်ဝဲ ဟးအိၣ်လၢထံခိၣ်ထံခံအိၣ်လၢသဝီပူၤတန့ၢ်ဘၣ်. ဘၣ်မနုၤဃိသးလဲၣ် အဝဲသ့ၣ်ဟးလူၤဖီၣ်ဝဲဒၣ် စိာ်ဆှၢဒၣ်လၢအတၢ်မၤသကိးလၢ KTLA စိာ်ဆှၢဝဲဒၣ်လၢအတၢ်ဆှၢန့ၢ် KTLA တၢ်အီၣ်တၢ်အီ. အဃိသတးန့ၣ် ဒီပုၢ်ဝဲၢ်သ့ၣ်သုက့ၤကွၢ်ကဒါကယီကယီနီၤ ပပှၤကလုာ်န့ၣ် ပစံၣ်ဘၣ်ပယီၤအါလံနီၤ ပဘၣ်စံၣ်က့ၤလၢ ပဘၣ်စံၣ်က့ၤလၢပပှၤကညီကဒဲကဒဲန့ၣ် သုးက့လွံၢ်တၢ်အိၣ်မူနီၤ အဝဲန့ၣ် ပမ့ၢ်ပသုးက့လွံၢ်အတၢ်အိၣ်မူ တကးဒံးဘၣ်န့ၣ် တၢ်လၢသုးက့လွံၢ်န့ၣ် တမ့ၢ်ထဲလၢကီၢ်ပယီၤတကပၤနတဲအါတဘူၣ်ဘၣ်. လၢယိၤကီၢ်တကပၤနာ်က့နတဲတၢ်တဘူၣ်က့ဘၣ်. လၢယိၤကီၢ်တကပၤန့ၣ် မ့ၢ်ဖိလ့အပဒိၣ်အဲၣ်နၤ တၢ်ပျုၢ်တၢ်စှီၤတဒူၣ်န့ၣ် အရၣ်လီၤဟးပာ်လီၤအတၢ်မဲာ်ချံအါမး လၢဟးကွၢ်စံၣ်ကွၢ်လံၤတၢ်. အဃိန့ၣ် ပမ့ၢ်ဘၣ်ကွၢ်က့ၤန့ၣ် က့ၤဆိကမိၣ်ကဒါက့ၤဖဲလၢပှၤတဲဆါသုးခိၣ်အဲၣ်ခွံလၢတမျၢ်တမျၢ်, တမျၢ်တဂၤတတမျၢ်ဘၣ်တၢ်နီတထံၣ်ဒံးဘၣ်. ပှၤကညီလၢသုးရ့ၣ် 10 လၢဟးကိးတမျၢ်တမျၢ်တဒူၣ်န့ၣ် တမျၢ်တပှၢ်တၢ်မၤသံဃုာ်ဒီးတၢ်အိၣ်ဖှိၣ်သရၣ်, ဘၣ်ဆၣ်သနာ်က့ အဝဲသ့ၣ်တထံၣ်န့ၢ်ဝဲဂ့ၢ်ဝီဘၣ်, တဘၣ်နီတမံၤဘၣ်. တၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီလီၤ. ပမ့ၢ်က့ၤကွၢ်ကဒါက့ၤကယီကယီဖိလ့တၢ်ထီၣ်သုးက့ခိၣ်ဝဲန့ၣ် မၤသံပှၤကညီဖိပှဲၤဂၤလံလဲၣ်. ဟးထီၣ်က့ၤသုးက့ခိၣ်အံၤန့ၣ် တမၤသံလၢအစုဘၣ်နာ်က့န့ၣ် အပျဲၢ်မၤသံန့ၣ် ပဘၣ်တဲလၢအကစၢ်မၤသံလီၤနီၤ. အဃိန့ၣ် တၢ်လၢကၠီၤဖိလ့န့ၣ်နီၤ အဒီပုၢ်ဝဲၢ်ကိးဂၤဒဲးတဂ့ၤနီတဂၤဘၣ်. စးထီၣ်လၢအပၢ်န့ၣ်နီၤတဂ့ၤဘၣ်. အဃိန့ၣ် ဘၣ်မနုၤအဃိသးလၢအိၣ်တဘျီယကိးပမၤပမၤလဲၣ်န့ၣ်နီၤ တၢ်လၢပှၤကညီန့ၣ် အသုးမ့ၢ်အိၣ်အိၣ်ကဲကဲန့ၣ် ဟဲလီၤကဲကဲန့ၣ်လီၤနီၤ အဂ့ၤတအိၣ်ဘၣ်မးနီၤ. ပမ့ၢ်ဘၣ်တဲကဒါနီၤ ကွၢ်ဆၢကၠီၤဖိလ့ ကၠီၤလါထီၣ်သ့ၣ်တဖၣ်န့ၣ် အဒီယီၤမုၣ်ယီၤဖးလၢနီၢ်ဆၢၣ်တိၣ် အဝဲတဒူၣ်န့ၣ်လီၤနီၤ. အဝဲဒၣ်ဘၣ်ဆီဧါတဒူၣ်န့ၣ် ဒီမုၣ်ဒီယီၤဖးဒီဆွေဒီမျိုးလဲလဲလီၤ. ကပၢဝဲသုးက့လွံၢ်တဘ့ၣ်န့ၣ် ကဲသိးဒီးလၢကကဲထီၣ်ဖးဆါဘီကဆါအီၣ်ဝဲဒၣ်ခဲလၢာ်မး. အဃိန့ၣ် က့ၤဆိကမိၣ်ကဒါသုးက့လွံၢ်တၢ်အိၣ်မူ, တၢ်လၢသုးက့လွံၢ်တၢ်အိၣ်မူန့ၣ် ပမ့ၢ်ဘၣ်တဲဒုးတထူၣ်ဆါလၢ ပယီၤသုးမီၤစိရိၤ အာဏာရှင် အာဏာယူ တဒူၣ်န့ၣ်ဘၣ်. တၢ်လၢသုးက့လွံၢ်ပတဲလၢကဲကရၢမိၢ်ပှၢ်တသ့လၢၤဘၣ်. ပဘၣ်တဲက့ၤလၢသုးမီၤစိရိၤတဒူၣ်န့ၣ် နမ့ၢ်ဝဲသုးက့လွံၢ်တဒူၣ်န့ၣ် လဲၤထီၣ်ဝဲတၢ်ဒုးနီတဂၤ တတးဖိသံလၢၤဘျီ ဘၣ်မနုၤအဃိသး တမ့ၢ်ခးတၢ်သ့နီတဂၤ. အဃိန့ၣ် ပှၤတဒူၣ်ဝဲန့ၣ် ပှၤကဲ criminal မးတကးဘၣ်. အဝဲဒၣ် mafia ကစၢ် မူးယစ်ဆေးဝါး ကစၢ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် ပမ့ၢ်ဘၣ်ကွၢ်က့ၤကယီကယီလၢပဝဲပှၤကညီဖိန့ၣ် ဘၣ်တၢ်မၤဟးဂီၤလၢပကစၢ်ပှၤကလုာ်လီၤ. နကွၢ်စၢ်သုးက့လွံၢ်ဟီၣ်ကဝီၤပူၤ ဟဲက့ၤလီၤကၠီၤယါမါညါန့ၣ် free လဲၣ်. ဖဲလၢပှၤဖိဒံဖိသၣ်အီတသ့ဒံးဘၣ်ခါန့ၣ် ဒုးအီဝဲ free လီၤ. လၢခံဖိသၣ်မ့ၢ်စွဲမးဆါက့ၤန့ၢ်ဝဲ, သုက့ၤဆိကမိၣ်စၢ်ယါမါတပဲၢ် 25 ဘးသ့ၣ်, သုက့ၤဆိကမိၣ်ဝဲမး. တၢ်န့ၣ်သု ပှၤယါမါနီၢ်ကီၢ်တပဲၢ် 25 ဘး ကိၣ်ဝဲလဲၣ်တမ့ၢ်ယၤ. အဃိန့ၣ် ဝဲဒၣ်အဝဲတဒူၣ်ဝဲန့ၣ်မး မၤဟးဂီၤက့ၤကစၢ်ပှၤကလုာ်န့ၣ် တမ့ၢ်လၢကလုာ်ဂၤဟဲမၤဟးဂီၤနီၤ အဝဲသ့ၣ်ကစၢ်မၤဟးဂီၤလီၤ. ပက့ၤကွၢ်ကဒါဖဲန့ၣ် ဘၣ်လီၤ. အဃိန့ၣ် ဘၣ်ဃးဒီးသုးက့လွံၢ်တၢ်ဂ့ၢ် ပမ့ၢ်တဲန့ၣ် ပသးဘၣ်ဒိ, တၢ်တမ့ၢ်လၢအပိာ်ချံပိာ်ကျိၤနီတဂၤဘၣ်. သုးခိၣ်အဲၣ်ခွံပ့ၤကျဲန့ၣ်နီၤ ပှၤတဲတၢ်လၢသုးခိၣ်အဲၣ်ခွံပ့ၤကျဲ, သုးခိၣ်အဲၣ်ခွံန့ၣ် အဝဲပ့ၤကျဲထဲလၢ မုၢ်ဟါနၤခီလီၤနီၤ, တပ့ၤလၢမုၢ်ဂီၤခီဘၣ်. မုၢ်ဟါလီၤ 6 နၣ်ရံၣ်တုၤလၢဂီၤခီ 6 နၣ်ရံၣ် အတဲဘၣ်ကမျၢၢ်န့ၣ်နီၤ, လၢနီၢ်ဆၢၣ်တိၣ်ရၣ်လီၤဟီဒ်န့ၣ် သုးခိၣ်အဲၣ်ခွံန့ၣ် ဟးပ့ၤကျဲဝးဝးအဃိသတးန့ၣ် ကဲထီၣ်ကမျၢၢ်တၢ်ကီတၢ်ခဲ, မုၢ်ဟါလီၤ 6 နၣ်ရံၣ်တုၤလၢဂီၤခီ 6 နၣ်ရံၣ် နဘၣ်လဲၤဘၣ်က့ၤအိၣ်ဘၣ်လီၤ. အဃိန့ၣ် နီၢ်ဆၢၣ်တိၣ်လီၤမၤတဘၣ်မးနီၤ, ပဘၣ်နီၢ်ဆၢၣ်တိၣ်လီၤဒီး ပဘၣ်တိၢ်အီၤလီၤ. အဝဲဒၣ်ပတၢ်ပမှံၤသၣ်မ့ၢ်တအိၣ်ဘၣ်ဒီး ပတိၢ်အီၤတသ့ဘၣ်မး, ပမ့ၢ်ဘၣ်တဲပတၢ်ကစီၣ်မ့ၢ်မးဘၣ်တိၢ်အီၤမး. ဒီးတကးဒံးဘၣ်န့ၣ် ယအဲၣ်ဒိးတဲဘၣ်သးနီၢ်ဆၢၣ်တိၣ်လၢမၢ်မိၢ်ခံဂၤလၢာ်နီၤ, မၢ်မိၢ်လဲၤ မၢ်မိၢ်လဲၤ ကမၣ်ပြောချင်တယ်, နီၢ်ဆၢၣ်တိၣ်လဲၤ ယကတဲနၤနီၤ နီၢ်ဆၢၣ်တိၣ် မၢ်မိၢ်ဝဲ ဟို ဘာလဲ ဗိုလ်ချုပ်နဒါမြ အိမ်လား ဘာလား အိမ်အများကြီးရှိတယ် ပြီးတော့ အဲ့ဒီ လူငွေတွေကို အိမ်ကို ဝယ်တယ် ဘာတွေညာတွေဆိုရင်နော် မၢ်မိၢ်နော် အတိအကျပြောမယ်ဆိုရင်နော် ဒီလိုပါးစပ်မျိုးနဲ့ မပြောနဲ့ သက်သေနဲ့ပြ သိလား ဗိုလ်ချုပ်နဒါမြ အဲ့ဒီအိမ်တွေကို ဘယ်တော့ဝယ်လဲ ပြီးတော့ အဲ့ဒီအိမ်က စာချုပ် ဘယ်တော့ချုပ်လဲ ပြီးတော့ အဲ့ဒီအိမ်က ဘယ်နှစ်ဘယ်အချိန်ကနေ ဝယ်လဲဆိုတာ ပြန်စုံစမ်းပြီးမှ ပြောပါနော် ကိုယ်ဝယ်ထားတဲ့အိမ်က ဟိုး KTLA မရှိကတည်းက ကိုယ်ဝယ်ထားတဲ့အိမ် အဲ့ဒီအိမ်က အခုမှ ပြဿနာလိုက်ရှာပြီးတော့ ထွက်ပေါ်နေတာတို့ သူများအကြောင်းကို လိုက်ပြီး သိက္ခာကို ချနေတာတို့ကတော့ မလုပ်နဲ့ သိလား အေး သူတကယ်ပဲ အဲ့ဒီငွေတွေကို သူ့သားသမီးအိမ်တွေ နင်တို့ပြောသလိုမျိုးပေါ့နော် အေး သက်သေထုတ်ပြ အဲ့ဒီအိမ်က ဘယ်တော့ကနေ ဝယ်လဲ KNDO ကလား ဒါမှမဟုတ် သူ့ရဲ့မိန်းမ ရကတည်းက ဝယ်တာလားဆိုတာ စုံစမ်းပြီးမှ ပြော သိလား ပြီးတော့ သူ့ရဲ့မိန်းမက နီၢ်ဆၢၣ်တိၣ်လိုမျိုးနော် အဲ့ဒီ နီၢ်ဆၢၣ်တိၣ်နော် တၢ်လၢသုးခိၣ်ကျၢၢ်နဒါမြအမါန့ၣ်နော် သူ့ရဲ့မိန်းမက ငါတို့လို ธรรมดาနော် ငါတို့လို မဟုတ်တဲ့မိန်းမ မဟုတ်ဘူးနော် ပိုက်ဆံရှိတဲ့မိန်းမ ပညာတတ်တဲ့မိန်းမနော် စီးပွားရေးလုပ်တတ်တဲ့မိန်းမ ဗိုလ်ချုပ်နဒါမြမိန်းမ အလကားမဟုတ်ဘူး နင်တို့လိုလူမျိုးအိမ်မှာ ထိုင်ပြီးတော့လေ ယောက်ျားလုပ်စာကို စားပြီးတော့လေ ဘာမှမလုပ်ဘဲနဲ့ ဒီဟိုမှာ လူဒီမကောင်း ဒီမှာမကောင်း မပြောနဲ့ နီၢ်ဆၢၣ်တိၣ်နၤနာ်က့ ကဲကဲန့ၣ်လီၤ နဆိကမိၣ်လၢသုးခိၣ်ကျၢၢ်နဒါမြအမါန့ၣ် ပှၤပိာ်မုၣ်နါစိၤကဲသိးဒီးနၤ ဆ့ၣ်နီၤအီၣ်ပဒိၣ်ကျိၣ်စ့ ဟးတဲအၢတဲသီဝဲဒၣ်ဟ ခိၣ်နၢ် တမ့ၢ်ဘၣ်. တၢ်လၢသုးခိၣ်ကျၢၢ်နဒါမြအမါန့ၣ် ပှၤကညီလၢဖျိတၢ်ကူၣ်ဘၣ်ကူၣ်သ့မၤစံးဘှါယံ ပှၤကညီလၢအိၣ်ဒီးတၢ်ထူးတၢ်တီၤ လၢတန့ၢ်လၢသုးခိၣ်ကျၢၢ်နဒါဘၣ်အခါလံ, ပှၤကျိၣ်ပှၤစ့အိၣ်ပာ်, တမ့ၢ်လၢ KTLA အိၣ်ထီၣ်မး ပှၤဟံၣ်ပှၤဃီဒူၣ်န့ၣ် ပှၤပှ့ၤတမ့ၢ်ဘၣ်. နဟါ, မ့ၢ်ဟိးထီၣ်န့ၣ်, ဟးမၤအီၣ်န့ၢ်အဖိ ဟးပှ့ၤန့ၢ်အဖိဟံၣ်မတၤဒု, နသဲသ့ၣ်ထီၣ်ထါန့ၣ် သုးခိၣ်ကျၢၢ်နဒါဟံၣ်ကိးဖျၢၣ်ဒဲးန့ၣ် ဟးဟံးန့ၢ်ဝဲစးဆူးတထံၣ်, ဆူးဝဲလၢနံၣ်မနုၤလဲၣ်, ပှ့ၤဝဲလၢနံၣ်မနုၤလဲၣ်, ပှ့ၤဝဲခါန့ၣ် ပှ့ၤဝဲဒ်လဲၣ်, ဟးစိာ်စါတထံၣ်, နဟါ န့ၣ်ဒဲညါဒဲ, ဟိ ပဲစးလ့စါဒဲး လ့စါဒဲး လ့စါဒဲး, ဘၣ်န့ၣ် ကိးနံၤဒဲး ကိးနၤဒဲးန့ၣ်မး, အဝဲဒၣ်ဟၢပှၤလံၣ်အီၣ်ပှၤကျိၣ်ပှၤစ့ နထီၣ်ထါမတၤဒ်လဲၣ် နတပျးလီၤဘၣ်. နမ့ၢ်အဲၣ်ဒိးလၢပှၤနာ်နၤခီဒုန့ၣ် နီၢ်ဆဲးတိၣ်, ပျးလီၤနထီၣ်နထါန့ၣ်, နပျးလီၤနထီၣ်နထါန့ၣ်, ပကကွၢ်ပျး, မ့တမ့ၢ်န့ၣ် ပကသိသး, နဟါ, တလိၣ်ဟးတဲကဲန့ၣ်ဘၣ်. မ့ၢ်မိၢ်လဲဒ်လိာ်ဘဲ, ဗိုလ်ချုပ်နဒါမြအ့ၣ် ဘာတွေညာတွေလဲ ပြောတယ်မဟုတ်ဘူးလား။ အေး အထောက်အထားယူ ပြီးတော့ပြ။ အဲ့ဒီအိမ်က မဲဆောက်အိမ်နှစ်လုံးက ဘယ်တော့ကဝယ်လဲနော်။ နင်ပေးတဲ့အလှူငွေဝယ်တာလား မဟုတ် ဟုတ်လား မဟုတ်လား။ နင်လိုင်းပေါ်ကနေတင် နင်ပါးစပ်ဆိုးတာ နင်ပါးစပ်လိုမျိုးပြော ဖြတ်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 ပြော တင်လိုက် သိလားနော်။ နင်နဲ့ နီၢ်ဆဲးတိၣ်ကလေ အဲ့ဒီကော့ရ့ၣ်ဘျဲၣ်တဝဲၢ် အတူတူပဲ သိလား။ ဗိုလ်ချုပ်နဒါမြကို ဆိုးအောင်လုပ်ချင်တဲ့ကောင်မနှစ်ယောက် စစ်ကိုမဝင်စား သိလား။ နီၢ်ဆဲးတိၣ်ဂုာ်ကျဲးစၢးမ့ၢ်ဆူၣ်ယတဲနၤ, ဘၣ်ဃးဒီးသုးခိၣ်ကျၢၢ်နဒါဟံၣ်အဃီမနုၤလဲၣ် ဟးဃုန့ၢ်အထီၣ်ထါဝံၤပျးပှၤ, ပကတူၢ်လိာ်, မ့မ့ၢ်န့ၣ် ပကတူၢ်လိာ် နဟးတဲလၢလၢတမ့ၢ်အဘျုးအဖှိၣ်ဘၣ်ခီဒုန့ၣ် ပကတဲလဲၣ်, နလုၢ်နပှ့ၤလီၤက့ၤမး, သိလားမ့ၢ်မိၢ်, မဟုတ်တာပြောမယ်ဆိုရင် ကိုယ့်တန်ဖိုးလျော့တယ် သိလား။ ကိုယ့်တန်ဖိုးမရှိတော့ဘူး။ နင်ပြောတာ အဲ့ဒီကောင်က လေးစားတယ် ကားဝယ်တယ် ဘာတွေညာတွေ အခုက သူများသွားရှင်းပြီးလေ ဘာမှမဟုတ်ဘူး။ သူများ ပိုက်ဆံနဲ့ သူများဝယ်တယ် အကုန်လုံး အထောက်အထားရှိတယ်။ နင်ဘာပြောချင်လို့လဲ အခုက ဒါက နင့်ကိုယ်နင် တန်ဖိုးချအောင် နင်လုပ်တာနော် သိလား။ နဝၤနီၢ်ဆဲးတိၣ်, တၢ်လၢတၢ်တဲန့ၣ်, တၢ်လၢတၢ်တဲန့ၣ် ပမ့ၢ်တဲဒၣ်န့ၣ်မး, မ့တမ့ၢ်မ့ၢ်တတီဘၣ်န့ၣ်, အကဲထီၣ်က့ၤ ပကနီၢ်ကစၢ်တဂၤ အသုးသ့ၣ်အလၤကပီၤဟးဂီၤ အံၤ ခဲကဲနတဲလၢသုးခိၣ်အဲၣ်ခွံန့ၣ်, အဝဲဒၣ်အိၣ်ခိးခးလီၤက့ၤ, နသုးရ့ၣ် 10 နီၤတလိၣ်ခးဘၣ်, ဟးဒိးခံလၢကျဲကပၤ, အီသံးအီမ့ၤတကျၢတကျံဘၣ်, မ့ၢ်ခးန့ၣ်သံလၢာ်လၢထၢၣ်လံ, ပှၤချုးအပျၢ်က့ၤယဲန့ၣ်လီၤ, ပှၤတမၤဃုာ်ဘၣ်. နဝၤဆၢတိၢ်, ဘၣ်ဒီးနတဲဘၣ်ဝဲညီလၢ သုမ့ၢ်ချုးန့ၢ် KTLA န့ၣ် မၤသံဝဲခဲလၢာ် နဟ့ၣ်လီၤဘၣ်အမံၤ, နန့ၣ်မးမိၢ်ယဲလီၤ, အနၢ်ရှံအနၢ်ယူမးယဲလီၤ နဝၤ, ဟးဟ့ၣ်လီၤတၢ်အမံၤ မၤသံယဲအံၤ မၤယဲအံၤ ခးယဲအံၤ, သုတဒူၣ်အံၤမး သုပျုၢ်နိုင်ငံရေးတကးလၢၤဘၣ်, သုပျုၢ်က့ၤလၢ သုပျုၢ်နိုင်ငံရေးတကးလၢၤဘၣ် ယဆိကမိၣ်န့ၣ် မ့ၢ်သုပျုၢ် ဘယ်လိုပြောမလဲ psycho လၢာ်လံမး. အဃိန့ၣ် ဝဲဒၣ်ပှၤန့ၣ် ပဆွေပမျိုးတမၤဘၣ်တၢ်ပၢၢ်ဆၢဘၣ်နာ်က့, တၢ်လၢပကြၢးနၢ်ပၢၢ်ပကြၢးတဲန့ၣ် ပသ့ၣ်ညါမး, ဟါ, နဲနၤတဂၤဒီးနတဲလီၤသးလၢနဆွေနမျိုးမၤဘၣ်တၢ်ပၢၢ်ဆၢဒီး နတၢ်နၢ်ပၢၢ် နတၢ်သ့ၣ်ညါ နတၢ်သးဆးတအိၣ်နီတစဲးနီတစဲးတိၢ်, ယဆၢနၤတၢ်ကလုၢ်တဲနၤနီၤ မုာ်မုာ် နတဲလဲၣ်နာ်က့အိၣ်လီၤ နတဲလဲၣ်အမုာ်လီၤ, နကဆိကမိၣ်လၢအီစကဲမူတဲလဲၣ်အမုာ်မုာ် ယပျံၤနၤ, နတဲလဲၣ်နာ်က့မုာ်လီၤ နဟါ, ယတဘၣ်လိၣ်ဘၣ်သးပျးလီၤဘၣ် နကလုၢ်န့ၣ်ပှၤကနၣ်တမုာ်ဘၣ်အဃိန့ၣ် နီၢ်ဆၢတိၢ်, အဃိန့ၣ် နတဲမးလၢသုးခိၣ်ကျၢၢ်နဒါဟံၣ်အဃီဒူၣ်န့ၣ် ပျၢ်လီၤတထံၣ် ပကဘၣ်သးထံၣ်တမီၤ, ဘျီသုးခိၣ်ကျၢၢ်နဒါအဲၣ်ဘၢအဖိအမါလၢကိးလၤဝါယိၤဧါ မတၤဒ်လဲၣ် ပျၢ်လီၤတထံၣ်, ပကထံၣ်မီၤ, ဘၣ်ဖဲလဲၣ် သုးခိၣ်ကျၢၢ်နဒါအီၣ်ကျိၣ်အီၣ်စ့ဖဲလဲၣ် ပျၢ်လီၤသဲၣ်သ့တထံၣ်, နသဲၣ်သ့တဒူၣ်န့ၣ် ပာ်အီၤဖဲနခံပူၤန့ၣ် ပျၢ်အီၤနီတဘျီတဂ့ၤ နဟါ, တုၤလၢကီၢ်သူလ့ၤန့ၢ်နာ်က့, တုၤလၢကီၢ်သူလ့ၤန့ၢ် ပျၢ်လီၤတဂ့ၤ, နီၢ်ဆၢတိၢ်, တၢ်ပျုၢ်မိၢ်, တသ့ၣ်ညါတသ့ၣ်ခိးတၢ်ဘၣ် တဲကြီတၢ်ဒီနံၤဒီနၤ နမ့ၢ်တဲလၢညါဘီၣ် တမ့ၢ်အဖိမုၣ်ကနီၤလံ, ဖိမ့ၢ်ဟံးဝၤဒီးဖိအိၣ်ကဲထီၣ်တၢ်ဖံးလံ. အဃိန့ၣ် သုးက့လွံၢ်တၢ်အိၣ်မူနီၤ, အဃိန့ၣ် ပကတဲသုတစဲးဖိ, ဘၣ်ဃးဒီးသုတဲ, ပှၤအီၣ်လံၣ်အီကျိၣ်အီစ့ဒူၣ်န့ၣ်မး, ပျးဝဲလၢအ proof တစဲးဖိနီၤ, ပှၤယခိၣ်နူာ်ဆါထီၣ်မးလၢသုတဲအဒူၣ်န့ၣ်, ဒီးသုမ့မ့ၢ်လၢတဲဟးဂီၤတီတီလီၤခီဒုဒီး မၤလီၤဝဲသု မၤလီၤဝဲသုသုးသ့ၣ်သုလၤကပီၤတဂ့ၤ, ဘၣ်သးတဲသုကဲန့ၣ်တစဲးဖိနီၤ, အဃိန့ၣ် စကဲမူထါညါအံၤ live ဒုးဖးထီညါအံၤဆိကမိၣ်န့ၣ်နီၤ. အဃိန့ၣ် ယွၤဆိၣ်ဂ့ၤသုကိးဂၤဒဲး နၤလၢအဂ့ၤနီၤ. အဝဲဒၣ် သုတဘၣ်သးပ့ၤနီၣ်သုးခိၣ်အဲၣ်စ့ဝါဒီးအပှၤလၢတၢ်မဲာ်ညါဘၣ်. သုတဘၣ်သးပ့ၤနီၣ်စ့ၢ်ကီး အဝဲဒၣ်သုးခိၣ်ဖုချၢၣ်ဂ့ၤ သုးခိၣ်အဲၣ်ခွံမ့ၢ်ဂ့ၤလၢတၢ်မဲာ်ညါစ့ၢ်ကီးဘၣ်နီၤ. အဝဲသ့ၣ်န့ၣ်အိၣ်လၢတၢ်မဲာ်ညါခဲခဲအံၤနီၤ. အဃိန့ၣ် ပကဘၣ်သ့ၣ်နီၣ်ဝဲသ့ၣ်လၢတၢ်ထုကဖၣ်လီၤနီၤ. ပမၤစၢၤလၢကျိၣ်စ့မ့ၢ်တန့ၢ်ဘၣ်နာ်က့န့ၣ်နီၤ တၢ်ထုကဖၣ်န့ၣ် အမၤနၢၤဒၣ်ခဲလၢာ်လီၤနီၤ. အဃိန့ၣ် ယွၤဆိၣ်ဂ့ၤသုကိးဂၤဒဲးနီၤ.